ဒ်လၢအဂ့ၤကိးဂၤဒဲးလီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပအိၣ်မူလဲၤခီဖျိဒီးတနံၤဘၣ်တနံၤ, ဒီးခဲအံၤပချုးန့ၢ်ကဒီး ကစၢ်ခရံာ်အတၢ်ဂဲၤဆၢထၢၣ်, ပတဂၢၢ်တၢ်သဂၢၢ်ကစၢ်ခရံာ်အတၢ်ဂဲၤဆၢထၢၣ်သက့ၢ်. အသီ 44 တၢ် တၢ်ဘူၣ်တၢ်ဘါ, ဒီးတဟါညါအံၤပဝဲသ့ၣ် ဒီပုၢ်ဒီဝဲၢ်ဒူၣ်ဖိထၢဖိသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢပကဟဲဒီးအဟံးန့ၢ်တၢ်ရဲၣ်တၢ်ကျဲၤတဘျီညါအံၤန့ၣ်လီၤ. တလ့ၢ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. ခဲအံၤ သရၣ်မုၣ်ချၢၣ်မုၣ်ကအိးထီၣ်ဒံးပှၤတၢ်ဘါလၢတၢ်ထုကဖၣ်. ပဃ့ဘါထုကဖၣ်. စံးဘျုးနၤပၢ်သးဘိယွၤ, နအဲၣ်ပှၤဒီးနစိာ်ဆှၢဒံးပှၤလၢမုၢ်နံၤမုၢ်သီသ့ၣ်တဖၣ်, ပခီဖျိဘၣ်ပှဲၤမးဒီးနတၢ်အဲၣ်တၢ်ဆိၣ်ဂ့ၤတုၤလၢဆၢကတီၢ်နၣ်ရံၣ်ခဲအံၤအဃိ, တၢ်ဘျုးဒိၣ်မးလီၤ. ဒီးနဟ့ၣ်စ့ၢ်ကီးပှၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးပကဘူၣ်ထီၣ်ဘါထီၣ်နၤလၢတၢ်သဘျ့အပူၤ, လၢအမ့ၢ်တၢ်သဂၢၢ်နတၢ်ဂဲၤဆၢထၢၣ်သမူထီၣ်က့ၤ အသီ 40 အတၢ်ဘူၣ်တၢ်ဘါ, နွံဟါတဟါအဃိသတးဒီးတၢ်ဘျုးလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါအံၤ, နကလုၢ်ကထါလၢပကနၢ်ဟူအီၤသ့ၣ်တဖၣ်, တၢ်သူၣ်ဝံၣ်သးဆၢ, တၢ်ထုကဖၣ်ကမ့ၢ်တၢ်လုၢ်လၢဘၣ်နသး, ဒီးထီဘါဆူနအိၣ်ဒီးကဟဲလီၤစိာ်န့ၢ်ပဝဲကိးဂၤလၢတၢ်ဆိၣ်ဂ့ၤ, ဒီးကမံသူၣ်မံသးပှၤလၢနကလုၢ်ကထါအပူၤ, ဒီးနကလုၢ်ကထါလၢပနၢ်ဟူသ့ၣ်တဖၣ် ပကကျဲးစၢးတိၢ်န့ၢ်အီၤလၢပသူၣ်ကံၢ်သးလဲပူၤ, ပကစိာ်မူစိာ်ဂဲၤအီၤလၢပတၢ်အိၣ်မူပူၤ, ပကအိၣ်မူဒ်တၢ်ဘၣ်နသးအဂီၢ်မၤစၢၤပှၤတက့ၢ်. ပၢပၢၤပတၢ်ဘူၣ်တၢ်ဘါလၢနတၢ်အဲၣ်တၢ်သးကညီၤတက့ၢ်. လၢခရံာ်မံၤပဃ့ကညးနၤ, ပစံးဘျုးနၤဒီးပကွဲမုာ်ဆိနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်သကိးတၢ်သးဝံၣ်လၢ အသီ 368, အသီ 368 အၢၣ်လီၤအသး, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးမး. ပကဖးဒိကနၣ်သကိးလံာ်စီဆှံတဆၢ, ဖျါဖဲပှၤစံၣ်တဲၤတဲလီၤတၢ်အဆၢဒိၣ် 5, အဆၢဖိ 4, စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 4, တုၤနဆိၣ်တၢ်ဒီးယွၤဒီး မၤတီနကလုၢ်တက့ၢ်. သုးနံၤသုးသီတဂ့ၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤဟးဂီၤဖိဘၣ်. ဖးကဒီးအသီတဘျီ. တုၤနဆိၣ်တၢ်ဒီးယွၤဒီး မၤတီနကလုၢ်တက့ၢ်. သုးနံၤသုးသီတဂ့ၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤဟးဂီၤဖိဘၣ်. ခဲပကအိၣ်ဒီးတၢ်ထၢဖှိၣ်, ဖဲတၢ်ထၢဖှိၣ်အခါ ပကနၢ်ဟူဘၣ်တၢ်သးဝံၣ်လၢ သးအဲၣ်သးဆၢ, ပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ်လၢ သးပှၢ်သးသီမး. လၢမူခိၣ်ပၢ်သးဘိစီဆှံယွၤကစၢ်, ပစံးဘျုးနၤလၢနဆိၣ်ဂ့ၤပှၤ လုၢ်အီၣ်လုၢ်အီပှၤ အံးကွၢ်ပၢဆှၢပှၤ ကုကယာ်ပှၤ ဆှၢခီဖျိပှၤမုၢ်နံၤမုၢ်သီသ့ၣ်တဖၣ်, ဒီးတကးဒံးဘၣ် မုၢ်ဟါဆၢကတီၢ်နၤခဲအံၤ ပဘၣ်ထူဘါဘၣ်ယွၤ, ဒီးတကးဒံးဘၣ် တၢ်နဟ့ၣ်ပှၤတၢ်အါမံၤအကျါ ဟ့ၣ်စ့ၢ်ကီးပှၤဒီးကျိၣ်ဖိစ့ဖိသ့ၣ်တဖၣ်န့ၣ်လီၤ. ပဃ့ကညးနၤလၢနကသူအီၤလၢနဘီမုၢ်တၢ်ဒိၣ်ထီၣ်အဂီၢ်, ဒီးကကဲဘျုးကဲဖှိၣ်လၢတၢ်အိၣ်ဖှိၣ် ဒီးပှၤအဂၤအဂီၢ်, ဒီးစုဖိလၢဟ့ၣ်တၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ် ဘၣ်ဆၢဂ့ၤဆၢဝါဒိၣ်ထီၣ်အါထီၣ်လၢအလီၢ်အကျဲသနၢၣ်ဒီး ကသ့အီၣ်သးကညီၤဆိၣ်ဂ့ၤဘၣ်မၤစၢၤ ပှၤဟ့ၣ်တၢ်တဖၣ်မ့ၢ်ဂ့ၤ, တၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ကိးမံၤဒဲး, ထဲလၢနဖိခွါခရံာ်မံၤ ပဃ့တၢ်သးကညီၤနၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ. ဖဲဘၣ်သဂၢၢ်ဒီးတၢ်မၤကွၢ်ခါ, ဖဲဘၣ်ကွၢ်စိမ့ၢ်တၢ်ကီတၢ်ခဲ, မ့ၢ်နသးဘၣ်ဒိသးလၢကွံလံဧါ. ယွၤမ့ၢ်ပှၤလၢအကွၢ်လီၤဝဲနၤ, တမံခံဝဲဘၣ်, ထီဘိလဲၣ်ဒီးနၤ အိၣ်လၢနကပၤ, ဖဲဘၣ်အိၣ်တ့ၢ်ထဲလဲၣ်ထဲတဂၤ, ဖဲလၢပှၤအါဂၤပာ်တ့ၢ်ကွံာ်နၤ, မ့ၢ်နသးလီၤဘှံး သးဆ့လီၤလံဧါ. ယွၤမ့ၢ်ဝဲတၢ်အဲၣ်တၢ်ကွံကစၢ်, အုၣ်ခီက့ၤကစၢ်, ထီဘိဘူးဒီးနၤ, မၤစၢၤနၤထီဘိ. တၢ်ကိၢ်တၢ်ဂီၤတဖၣ် ပာ်ထီၣ်ကွံာ်န့ၣ်ခဲလၢာ်, နတၢ်ဝံတၢ်ယိး ကမၤဖှံထီၣ်န့ၢ်နၤ. မုၢ်နံၤလၢကဟဲဆူညါ, ကိးဂီၤအလီၢ်တအိၣ်, ကစိၤဆှၢဃီၤနၤ လၢယွၤစိကမီၤ. ဖဲဘၣ်အိၣ်တ့ၢ်က့ၤန့ၣ်ထဲတဂၤ, ဖဲလၢပှၤအါဂၤပာ်တ့ၢ်ကွံာ်နၤ, မ့ၢ်နသးလီၤဘှံး သးဆ့လီၤလံဧါ. ယွၤမ့ၢ်ဝဲတၢ်အဲၣ်တၢ်ကွံကစၢ်, အုၣ်ခီက့ၤကစၢ်, ထီဘိဘူးဒီးနၤ, မၤစၢၤနၤထီဘိ. တၢ်ကိၢ်တၢ်ဂီၤတဖၣ် ပာ်ထီၣ်ကွံာ်န့ၣ်ခဲလၢာ်, နတၢ်ဝံတၢ်ယိး က တၢ်ယိာ် ကမၤပှဲၤထီၣ်န့ၢ်နၤ. မုၢ်နံၤလၢကဟဲဆူညါ, ကိးဂီၤအလီၢ်တအိၣ်, ကစိာ်ဆှၢဃီၤနၤ လၢယွၤစိၤကမီၤ, ကစိာ်ဆှၢဃီၤနၤ လၢယွၤစိၤကမီၤ, ဆှၢဃီၤနၤ လၢယွၤစိၤကမီၤ. တၢ်ဘျုးဒိၣ်မးလီၤ. ခဲအံၤပကဟ့ၣ်လီၤတၢ်ဆၢကတီၢ်လၢသရၣ်လၢကလုၢ်အီၣ်လုၢ်အီပှၤကစၢ်ကလုၢ်ကထါ သရၣ်စလၣ်ဒၢၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. ပှၤလၢအဘၣ်ဆိၣ်ဂ့ၤန့ၣ် မ့ၢ်ဒၣ်ယၤလီၤ. ပသရၣ်လၢ်ဒိၣ်ထူ ယနၢ်ဟူကတိၤတၢ်ဒီးအမိၢ်ကၠံ, မိၢ်ကၠံအလီၢ်ဃဲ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 ဝံၤ, မၤန့ၢ်ကတဲဒၣ်, သရၣ်လၢ်ဒိၣ်တဲနဘၣ်ဆၢတၢ်ဘၣ်နၢ်ဟူဧါ, ယတဲယနၢ်ဟူ, အတဲမးနကတတဲယၤဘၣ်, တဲနဘၣ်ဆၢတၢ်ဘၣ်, သးသးကပၢၢ်လီၤဆ့ၣ်နီၤန့ၣ်, မနၤၡ့မိၢ်ကဘၣ်ထုကဖၣ်န့ၣ် ယတဲဂ့ၤလီၤ. ဒီးတၢ်ယမၤန့ၢ်က့ၤအီၤန့ၣ် အဝဲဟါခီလီၤ, အသွံၣ်တိၢ်ထီၣ်, အသွံၣ်တိၢ်ထီၣ်ဘျီတဘၣ်လၢယလဲၤလၢန့ၣ်ပံၤဒီး, တၢ်လဲၤကိးပှၤဆါလၢန့ၣ်ပံၤဒီး လဲၤတုၤဒီးပှၤစဲးဖိတဲဒၣ်နဟါဘျီန့ၣ် မိၢ်ကၠံအသွံၣ်တိၢ်ထီၣ်ဘျီဃီလီၤ. အဃိသ့ၣ်နီၣ်လၢယမံၤပှၤအိၣ်ခါတဲဝဲဒၣ်န့ၣ် နမ့ၢ်ဟါန့ၣ်ကူတဲာ်ထဲကူ အကူလၢ်, ဒီးပာ်တ့ၢ်ဃာ်န့ၣ် နသရၣ်မုၣ်နမါ, မ့တမ့ၢ်နဟးဝံၤဒီးလၢခံန့ၣ် ဝဲတၢ်ဆါတိၢ်လီၤနီၤ, ဒီးတၢ်ခါမ့ၢ်ဘၣ်စၢၤဘၣ်တီၢ် မ့ၢ်အနီၢ်ကီၢ်တဲတဘၣ်ဘၣ်, ဒီးထဲကူဒုးအပီၣ်မီၣ်န့ၣ် ဘၣ်ကူတဘ့ၣ်အီၤန့ၣ် နကဖၠါတဲာ်တကူ နကဟးကူတကူအစ့တပျ့ၤဘၣ်. ဒ်လဲၣ်လဲၣ်စံးဘျုးကစၢ်ယွၤဒိၣ်မးလီၤ. ဆိကမိၣ်မ့ၢ်သရၣ်လၢ်ဒိၣ်ထူဟဲက့ၤတုၤ တဲသရၣ်လၢ်ဒိၣ်ထူဟဲက့ၤကတုၤ ဘၣ်မနုၤလဲၣ်န့ၣ် အဟံးလုၢ်အသးလၢ 7 သီနံၤဒီးဟဲက့ၤတုၤ နာ်က့ဒီးဟ့ၣ်ပှၤတၢ်ဆိၣ်ဂ့ၤဒီးပသးခုလီၤမး, လၢအကျါန့ၣ်ဒီး ယဲယန့ၢ်ဘၣ်လၢတၢ်ကဆူးတၢ်ကတံာ်ဒီးသးခုစ့ၢ်ကီးလီၤမး. တၢ်အံၤလံာ်စီဆှံဒ်တၢ်ကစီၣ်ပာ်ဖျါထီၣ် တၢ်ပှၤပၢၤလီၢ်ဆ့ၣ်န့ၣ် ပာ်ဖျါထီၣ်တ့ၢ်လံအသိးတဲဝဲဒၣ် တုၤနစိၤတၢ်ဒီးယွၤ ဒီးမၤတီနကလုၢ်တက့ၢ်. သုနုာ်သီတဂ့ၤ အဂ့ၢ်ဒ်အံၤ, တဘၣ်ဘၣ်ကစၢ်ယွၤအသးလၢပှၤဟးဂီၤဖိဘၣ်. အခီပညီန့ၣ် တၢ်အၢၣ်လီၤ, တၢ်အၢၣ်လီၤမ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ်ဒီး တုၤမ့ၢ်တၢ်အၢၣ်လီၤလၢပအၢၣ်လီၤတၢ်န့ၣ် ပကဘၣ်မၤလၢပှဲၤလီၤ. ပယီၤလၢကတဲဝဲဒၣ်ကဒံး, ကဒံး, တၢ်လၢတၢ်အၢၣ်လီၤအီလီၤမ့ၢ်တၢ်လၢအကါဒိၣ်ဝဲဒၣ်တမံၤ. အဃိဒီးမုၢ်ကလံာ်သးဝံၣ်ထါလၢပသးမုၢ်ကတဲဒၣ်လၢ အၢၣ်လီၤ, အၢၣ်လီၤသး, အဃိတၢ်ဂ့ၢ်လၢပကမၤလိသကိးန့ၣ် မ့ၢ်ဝဲဒၣ် တၢ်အၢၣ်လီၤ. လံာ်စံၣ်ညီၣ်ကွီၢ်အဆၢဒိၣ် 11 အဆၢဖိ 30 တုၤလၢ 31 န့ၣ် ပာ်ဖျါထီၣ်ဝဲဒၣ် သုးခိၣ်စီၤယိၤပသးအဂ့ၢ်လီၤ. တၢ်လၢသုးခိၣ်စီၤယိၤပသးန့ၣ် မ့ၢ်ဝဲဒၣ် အခီပညီ ဖံးအတူၢ်မ့ၢ်အကွဲၤဘၣ်နီၤ, အမိၢ်ဒ်သိး အပၢ်ဒ်သိးအမိၢ်ဖၢလီၤဖး, ပှၤကညီကျိာ်န့ၣ် အပၢ်ဒ်သိးသိးအမိၢ်ဖၢလီၤဖး. အဃိန့ၣ်ဒီး အဝဲတုၤမ့ၢ် အဒီပုၢ်ဝဲၢ်သ့ၣ်တဖၣ်ဒိၣ်ထီၣ်ဘျီန့ၣ် ကွၢ်ဝဲဒၣ်တၢ်လၢတၢ်ကြၢးန့ၢ်သါသ့ၣ်တဖၣ်အံၤန့ၣ် စီၤယိၤပသးဒ့ၣ်အိၣ်တဂၤလီၤ ပကနီၤဟးထီၣ်ဟးထီၣ်ကွံာ်လၢဟံၣ်ပူၤ, ပကမၤန့ၢ်ကွံာ်တၢ်န့ၢ်သါခဲလၢာ်ခဲဆ့လီၤ. ဖဲန့ၣ်တဲဝဲဒၣ် နတမ့ၢ်ပမိၢ်အဖိဘၣ်, နတကြၢးဒိးန့ၢ်ဘၣ်တၢ်န့ၢ်သါဘၣ် ဟးထီၣ်လၢဟံၣ်ပူၤဒီး အဝဲမ့ၢ်ပှၤသူၣ်ဂ့ၤသးဝါလီၤ, ပှၤခုၣ်ခုၣ်လီၤ, ပှၤမၢဟးထီၣ်ဒီးအဝဲဟးထီၣ်လီၤ. ဟးထီၣ်တဘျီဃီန့ၣ် တၢ်ကီတၢ်ခဲတုၤအိၣ်ဒီပုၢ်ဝဲၢ်သ့ၣ်တဘျီဃီလီၤ. ကဘၣ်ထီၣ်လဲၤတၢ်မဲာ်ညါတၢ်ဒုးတၢ်ယၤဆူၣ်လီၤ. ခဲန့ၣ်ပကဘၣ်တီခိၣ်ရိၣ်မဲတအိၣ်ဘၣ်အဃိဒီးသ့ၣ်နီၣ်ထီၣ်စီၤယိၤပသးနီၤ. ဒီးပတမ့ၢ်တမီဟါန့ၣ်ဝံၤလီၤ, ပမ့ၢ်လဲၤဒုးတၢ်ဒီး ခဲပမီဟါ, အခီပညီန့ၣ် အဝဲသ့ၣ်န့ၣ်သံတဘူၣ်အီၤဘၣ်. သးလီကီတၢ်ဆိၣ်ဂ့ၤသံတဘူၣ်အီၤဘၣ်. နာ်က့ဒီးအဲၣ်ဒိးဟံးန့ၢ်ဝဲဒၣ် အမံၤအသၣ်န့ၣ်လီၤ. အဃိန့ၣ်ဒီး တုၤမ့ၢ်အဝဲလဲၤဆူစီၤယိၤပသးအအိၣ်န့ၣ် ဃ့ကညးစီၤယိၤသး စီၤယိၤသးတဲဝဲဒ်လဲၣ်. အခဲအံၤသုဟဲကိးယၤဘၣ်မနုၤလဲၣ်. သုတဲလၢယတကြၢးဒိးန့ၢ်ဘၣ်ပၢ်တၢ်န့ၢ်သါဘၣ်. အခဲအံၤန့ၣ် သုဘၣ်ကိးဘၣ်ခဲဘၣ်မနုၤ သုဘၣ်ဟဲကိးယၤလဲၣ်. ဟးဝံသးစူၤလီၤ. ဟဲက့ၤကဲပခိၣ်, ပကမၤနတၢ်လီၤ, ပှၤနမၢပှၤလီၤနီၤ. အခီပညီန့ၣ် မ့ၢ်ဒဲး အဝဲ ဟဲက့ၤလီၤ. ဟဲက့ၤမၤတဲလၢအဖုၣ်န့ၣ် ကဘၣ်လဲၤတၢ်ဒုးတဘျီအံၤန့ၣ် မ့ၢ်တၢ်ဒုးလၢ အ လဲၣ် ပတဲလၢ တၢ်ဒုးဖိသၣ်ဘၣ်, တၢ်ဒုးဖးဒိၣ်တဘျီညါအံၤန့ၣ် မ့ၢ်တၢ်လၢအလီၤပျံၤလီၤဖုးဝဲဒၣ်ဒိၣ်မးအဃိဒီး စီၤယိၤသးန့ၣ် ကဘၣ်လဲၤဒုးတၢ် ကဘၣ်ကဲသူကဲခိၣ်ကဲနၢ် လၢတၢ်မဲာ်ညါတဘျီအံၤန့ၣ် လိၣ်ဘၣ်ဝဲဒၣ်သပှၢ်ကတၢၢ်လၢပှၤလၢကမၤစၢၤအဃိဒီး ပှၤလၢကမၤစၢၤမ့ၢ်ဒၣ်ကစၢ်ယွၤလီၤ. အဃိဒီးအဝဲဃ့ကစၢ်ယွၤဧၢ, တဲလဲၣ်ဒဲး စံးဝဲဒၣ် နမ့ၢ်ဟ့ၣ်လီၤကွံာ်ပှၤအမိၢ်ဖိလၢယစုပူၤ သပှၢ်ကတၢၢ် တုၤယဟဲက့ၤကဒါက့ၤမုာ်မုာ်လၢပှၤအမိၢ်ဖိအအိၣ်ဒီး တၢ်ကမၤအသးလၢဖဲဒၣ်တၢ်လၢအကဟဲသဂၢၢ်ထီၣ်ယၤလၢ ယဟံၣ်အတြဲၤန့ၣ် ကကဲထီၣ်ယွၤအတၢ်, ဒီးယကလုၢ်အီၣ်လၢတၢ်လုၢ်မ့ၣ်အူလီၤ. စီၤယိၤသး လၢတၢ်ကိၢ်တၢ်ဂီၤဖးဒိၣ်အပူၤန့ၣ် ဃ့တၢ်အၢၣ်လီၤလၢကစၢ်ယွၤ, အဃိတုၤမ့ၢ်တၢ်ဆၢကတီၢ်ဘၣ်စီၤယိၤသးလဲၤထီၣ်ဒုးတၢ်ဒီး မၤနၢၤတၢ်, မၤနၢၤတၢ်တဘျီဃီန့ၣ် ထံဖိကီၢ်ဖိသူၣ်ခုသးခု, အဖိမုၣ်လၢသးခု, ယပၢ်မၤနၢၤတၢ်လံ, ယပၢ်ကဟဲက့ၤလီၤ. အဃိန့ၣ်ဒီး လဲၤထီၣ်သဂၢၢ်လၢတၢ်သူၣ်ခုသးခုအပူၤ, အပၢ်တဂၤထံၣ်ဒီးအဖိမုၣ်တဘျီန့ၣ် အသးတခုလၢၤဘၣ်, အသးဘၣ်ဒိ တဲဒၣ်ဖိမုၣ်ဧၢ ယဆိးတၢ်ဒီးယွၤ, ယက့ၤကဒါက့ၤတသ့ဘၣ်. ဖိမုၣ်နာ်က့ဒီးမ့ၢ်ပှၤလၢ အနၢ်ပၢၢ်တၢ်ခဲလၢာ်ခဲဆ့စ့ၢ်ကီးလီၤ. ဘၣ်သ့ၣ်အိၣ်လၢဟံၣ်န့ၣ် အပၢ်ကသိၣ်လိဃာ်ဘၣ်အီၤလၢ တၢ်အၢၣ်လီၤအီလီၤ လၢပအၢၣ်လီၤဒီးကစၢ်ယွၤန့ၣ် ပတဘၣ်မၤအီၤတရီတပါဘၣ်မး. ဒီးဖဲန့ၣ်အဝဲတဲကစၢ်ဒၣ်ပၢ်ဧၢ, ကစၢ်ယွၤအိၣ်ဒီးနၤလၢတၢ်ဒုးပူၤတမ့ၢ်ဧါ. နမၤနၢၤတၢ်အဃိဒီးဒ်နအၢၣ်လီၤတၢ်ဒီးကစၢ်ယွၤန့ၣ် မၤလၢပှဲၤစ့ၢ်ကီး. ဘၣ်ဆၣ်သနာ်က့ဒီးဟ့ၣ်ယၤအခွဲး 3 လါ လၢယကဟးဒီးတံၤဖိသကိးဖိသ့ၣ်တဖၣ်, ခီပညီလၢအိၣ်လၢမုၢ်ကနီၤဆၢကတီၢ်န့ၣ် ဘၣ်သ့ၣ်အိၣ်ဒၣ်လၢဟံၣ်လီၤ. တရ့ဘၣ်တံၤဖိသကိးဖိဘၣ်အဃိဒီး ယကဟးဒီးသကိးသ့ၣ်တဖၣ်ဒီးယကဟးဟီၣ်နီၤ. 3 လါမ့ၢ်ပှဲၤထီၣ်ဒီး ခီပညီန့ၣ်တၢ်ဆၢကတီၢ်တုၤဃီၤဝဲဒၣ်လၢ အပၢ်ကဘၣ်လုၢ်ထီၣ်လီၤ. အဃိဒီးတၢ်ဆၢကတီၢ်ဘၣ်န့ၣ် ပၢ်တဂၤအံၤဒ်အိၣ်ဒီးတၢ်အၢၣ်လီၤအသိးဒီး ဂုာ်ကျဲးခံတသ့ဘၣ်, ဘၣ်မၤလၢပှဲၤဝဲဒၣ်န့ၣ်လီၤ. အဃိဒီးပမ့ၢ်ဆိကမိၣ်ကဒါက့ၤတၢ်အၢၣ်လီၤတဘျီန့ၣ် ပမၤတၢ်ကဒ်လဲၣ်လဲၣ်ပ့ဒဲး ပဟ့ၣ်တၢ်အၢၣ်လီၤညီညီဖိလီၤ. ပတဆိကမိၣ်လၢတၢ်အၢၣ်လီၤန့ၣ် တမ့ၢ်ထဲလၢအကါဒိၣ်ဘၣ်နီၤ. ဘၣ်ဆၣ်သနာ်က့ဒီး စီၤယိၤသးဟ့ၣ်တၢ်အၢၣ်လီၤန့ၣ် မၤဝဲလၢအကတၢၢ်လီၤ. မ့ၢ်တဲကစၢ်ယွၤဧၢ, မ့ၢ်မၤဝဲအပဆၣ်လိာ်စစၢ်ဖိမး, ယဖိမုၣ်န့ၣ် ယကဟ့ၣ်လၢနၤလၢကမၤနတၢ်မၤ, ကကိညၢ်ဒ်နီၤ အဝဲတဲလၢ ကဲထီၣ်နတၢ် ဒီးယကလုၢ်ထီၣ်လၢတၢ်လုၢ်မ့ၣ်အူလီၤကတၢၢ်န့ၣ်နီၤ. ဘၣ်ဆၣ်သနာ်က့ဒီးဝံၤ အဝဲဘၣ်သ့ၣ်သ့ၣ်အတၢ်ဃ့န့ၣ် မ့ၢ်တၢ်လၢအဘၣ်ကစၢ်ယွၤအသးအဃိဒီး ကစၢ်အိၣ်ဒီးမၤနၢၤတၢ်န့ၣ်လီၤ. အဝဲမ့ၢ်ဒၣ် တၢ်အၢၣ်လီၤတၢ်ဒီးကစၢ်ယွၤန့ၣ် ပူၤက့ၤကဒါက့ၤခံန့ၣ်တသ့ဘၣ်. တၢ်ခံခါတခါလၢမ့ၢ်ဝဲဒၣ် တၢ်အၢၣ်လီၤတၢ်ဒီးခိၣ်နၢ်, တၢ်အၢၣ်လီၤတၢ်ဒီးခိၣ်နၢ်, ခိၣ်နၢ်အၢၣ်လီၤတၢ်ဒီးအပျဲၢ်နီၤ. မ့ၢ်ကီးဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 12 တဲဒၣ် အကတၢၢ်တဲလဲၣ်, တၢ်န့ၣ်တဖၣ်အိၣ်ကျၢၤလံ, ဒ်မၤဒဲးဒီးပၤရၣ်ဖိအတၢ်သိၣ်တၢ်သီအသိးလီၤ. တကဒံကဒါဘၣ်. ပၤရၣ်ဒီးမၤဒဲးတၢ်သိၣ်တၢ်သီန့ၣ် အခီပညီပှၤမၤကဒံကဒါအီၤတသ့ဘၣ်. အဝဲမ့ၢ်ဝဲဒၣ်စီၤပၤဒၤရယဝ့းအတၢ်အၢၣ်လီၤ. စီၤပၤဒၤရယဝ့းန့ၣ် မ့ၢ်ဝဲဒၣ်စီၤပၤဖးဒိၣ်တဂၤလီၤ. အဝဲအိၣ်ဒီးတၢ်ခွဲးတၢ်ယာ်စ့ၢ်ကီးလၢ ကဘၣ်ကဲစီၤပၤကဘၣ်ဟ့ၣ်လီၤအကလုၢ်လီၤ. တၢ်ဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လၢစီၤပၤဒၤရယဝ့းဖျါလၢအိၣ်မူဒၣ်လၢ အပျဲၢ်သ့ၣ်တဖၣ်အတၢ်ဘၣ်သးအဖီခိၣ်လီၤ. အဃိန့ၣ်ဒီး ပှၤလၢအမ့ၢ်စီၤဒၤနံးယ့လးတဂၤန့ၣ် ကဲဘၣ်ဝဲဒၣ် ခိၣ်နၢ်ဖဲန့ၣ် တၢ်သၢစိၤတစိၤနီၤ. စးထီၣ်လၢစီၤပၤနဘူၤကၤန့စၢ်, ဝံၤဒီးစီၤပၤဘ့လၡါစၢ်, ခဲဒ်စီၤပၤဒၤရယဝ့း, ဒီးစီၤပၤတဂၤဘၣ်တဂၤန့ၣ် အဝဲမၤဘျုးမၤဖှိၣ်ဝဲဒီးကဲဘၣ်တၢ်ခိၣ်တၢ်နၢ်ဖးဒိၣ်လီၤ. ဒီးအဝဲမ့ၢ်ပှၤမၤလၢအမၤတၢ်ဂ့ၢ်ဒိၣ်မး တၢ်မၤလၢကဘၣ်မၤန့ၣ် တမၤဝဲတကူလၢ်ဖးဖီဘၣ် တဖုတဝၢ်ဘၣ်. မၤဝဲဂ့ၤဂ့ၤကလဲာ်အဃိဒီး ဘၣ်တၢ်နာ်န့ၢ်အီၤလၢစီၤပၤတစိၤခံစိၤသၢစိၤဒၣ်လဲာ်လီၤ. တုၤလၢစီၤပၤဒၤရယဝ့းဒၣ်လဲာ်နာ်န့ၢ်ဝဲဒၣ် ဒီးမုၢ်လၢ်စၢၤသၢဘၣ်ဝဲဒၣ် ခီပညီလၢယဘီယမုၢ်အပူၤန့ၣ် စီၤဒၤနံးယ့လးမ့ၢ်ပှၤကူၣ်ဘၣ်ကူၣ်သ့. အဃိန့ၣ်ဒီး တၢ်တမံၤတမံၤန့ၣ် အဝဲကဒုးသ့ၣ်ညါယၤလီၤ. စီၤဒၤနံးယ့လးန့ၣ် အဝဲသထံၣ်သ့ၣ်ညါလၢကစၢ်ယွၤ တနံၤသၢဘျီန့ၣ် ဟံးန့ၢ်တၢ်ဆၢကတီၢ်လၢတၢ်ရ့ဒီးကစၢ်ယွၤအဃိဒီး ထံဖိကီၢ်ဖိသ့ၣ်တဖၣ် ကွၢ်ဝဲဒၣ်စီၤဒၤနံးယ့လးတဂၤအံၤ တမ့ၢ်ပထံဖိကီၢ်ဖိဘၣ်. ဟဲကဲခိၣ်ကဲနၢ်လၢပထံလီၢ်ကီၢ်ပူၤအဃိဒီး ဒ်သိးပမၤအီၤကန့ၢ်အီၤန့ၣ် ဃုတၢ်ဂံၢ်စၢ်ဘးစၢ်, နာ်က့ဒီးပှၤဃုတဘၣ်ဘၣ်. ဖဲန့ၣ်အဝဲသ့ၣ်တအိၣ်ဖှိၣ်တၢၣ်ပီၣ်တၢၣ်ပီလိာ်တဲဝဲဒၣ်, ပဃုတၢ်ကမၣ်တဘၣ်နီတပူၤဘၣ်. ဘၣ်ဆၣ်သနာ်က့ဒီးထဲတခါလီၤ. တၢ်လၢပကစၢ်စီၤပၤန့ၣ် မ့ၢ်ပှၤလၢအဘါတၢ်ဂီၤတၢ်ဖီၣ်, အဃိဒီးပကဘၣ်ဘါတၢ်လၢစီၤပၤတၢ်ဘူၣ်တၢ်ဘါလီၤ. ပှၤလၢအတဘါစီၤပၤတၢ်ဘူၣ်တၢ်ဘါတဂၤန့ၣ်, မ့ၢ်ဘၣ်တၢ်ဘူၣ်တၢ်ဘါလၢအဂၤန့ၣ်, ပကမၢပှၤတ့ၢ်လီၤလၢထံ ခ့ယုၢ်ကပူၤပူၤလီၤ. အဝဲတၢၣ်ပီၣ်တၢၣ်ပီလိာ်အသးဝံၤဒီးက့ၤဆူစီၤပၤအအိၣ်, တီၣ်ထီၣ်ဝဲတၢ်ဂ့ၢ်တၢ်ကျိၤ, စီၤပၤန့ၣ်တဆိကမိၣ်တၢ်ဒူၣ်ဒူၣ်ယိာ်ယိာ်ဘၣ်. ဆိကမိၣ်လၢယမ့ၢ်စီၤပၤအဃိလီၤ. ယထံဖိကီၢ်ဖိနာ်န့ၢ်ယၤအဃိလီၤ. ယထံဖိကီၢ်ဖိဟဲလၢယအိၣ်တီတၢ်ဂ့ၢ်အဃိဒီး ယမ့ၢ်စီၤပၤအဃိဒီး အဝဲဒၣ်အၢၣ်လီၤတၢ်ညီညီဖိလီၤ. စီၤပၤဧၢ, နအၢၣ်လီၤဒ်တသ့ဘၣ်, နကဘၣ်ဆဲးလီၤစုမုၢ်ကျၢၤ, အန့ၣ်မးန့ၣ် ကအိၣ်ကျၢၤလီၤ. ဖဲန့ၣ်န့ၣ် စီၤပၤဆဲးလီၤစုမုၢ်ကျၢၤ, တၢ်ဆၢကတီၢ်ဘၣ်လၢခီပညီတလါတီၢ်ပူၤ, တလါတီၢ်ပူၤန့ၣ် တၢ်မၤကွၢ်ဝဲဒၣ်, ပှၤကွၢ်ဝဲဒၣ် စီၤဒၤနံးယ့လးအယိာ်တပျဲနီတဘျီဘၣ်, အတၢ်ပာ်သးတဟးဂီၤနီတစဲးဘၣ်အဃိဒီး တနံၤသၢဘျီန့ၣ်လဲၤထီၣ်ဆူ အတၢ်ထုကဖၣ်ဒၢလီၤ. ကွၢ်ဃီၤတၢ်ဆူယရူၤၡလ့ၣ်လီၤ. ဖဲန့ၣ်န့ၣ် ထံဖိကီၢ်ဖိပှၤကူၣ်ဘၣ်ကူၣ်သ့လၢစီၤပၤအခ့အပှၤသ့ၣ်တဖၣ်ကွၢ်နီၣ်ကွၢ်ဃါဝဲ, ဟါ, တဘျီဒုး စီၤဒၤနံးယ့လးလၢပမၤအီၤန့ၢ်လံန့ၣ်, တလါပှဲၤဒီးနီၤ, အဝဲလဲၤဆူစီၤပၤအအိၣ်ဒီး ပာ်ဖျါထီၣ် စီၤပၤဧၢ, နအၢၣ်လီၤတၢ်ဒီးပှၤလၢ မ့ၢ်တဘၣ်ထဲကစၢ်စီၤပၤတၢ်ဘူၣ်တၢ်ဘါန့ၣ် ပှၤတဘၣ်ဘူၣ်ထီၣ်ဘါထီၣ်လၢတၢ်ဂၤန့ၣ်ဘၣ်န့ၣ် တမ့ၢ်ဧါ. ဖဲစီၤပၤတဲဒၣ်ဒီး တၢ်န့ၣ်တဖၣ်အိၣ်ကျၢၤလံ, ဒ်မၤဒဲဒီးပၤရၣ်ဖိအတၢ်သိၣ်တၢ်သီအသိး လၢအတကဒံကဒါဘၣ်. ကဲ, မ့မ့ၢ်ဒ်န့ၣ်ဒီးစီၤဒၤနံးယ့လးတဂၤအံၤ တမ့ၢ်လၢအမ့ၢ်ဝဲဒၣ်ပှၤယူဒၤဖိတဂၤအံၤ, အဝဲတကနၣ်တၢ်သိၣ်တၢ်သီဘၣ်, လုၢ်သ့ၣ်ခါပတာ်ဝဲတၢ်သိၣ်တၢ်သီအဃိဒီး, ဒ်စီၤပၤတၢ်သိၣ်တၢ်သီအသိးန့ၣ် စီၤပၤမၤတဘၣ်ဘၣ်အဃိဒီး, စီၤပၤကဘၣ်အၢၣ်လီၤထွဲလီၤ. စီၤပၤကဘၣ်ဟ့ၣ်လီၤအကလုၢ်လီၤ. ဖဲန့ၣ်စီၤဒၤနံးယ့လးဘၣ်တၢ်ဖီၣ်တၢနုာ်အီၤလီၤ. တချုးစီၤပၤ စီၤဒၤနံးယ့လးဘၣ်တၢ်ဖီၣ်တၢနုာ်အဆၢကတီၢ်န့ၣ်, စီၤဒၤနံးယ့လးသ့ၣ်ညါ တၢ်သိၣ်တၢ်သီဝဲအံၤအိၣ်ထီၣ်လၢမတၤအဃိလဲၣ်န့ၣ် စီၤဒၤနံးယ့လးသ့ၣ်ညါ, ဘၣ်ဆၣ်ဒီးစီၤဒၤနံးယ့လးတပျံၤဘၣ်. ပှၤလၢအဒိၣ်န့ၢ်ကစၢ်ယွၤန့ၣ် တအိၣ်နီတဂၤဘၣ်. ပှၤကစၢ်စီၤပၤမ့ၢ်ဂ့ၤ, မၤဒဲထံအဖိကီၢ်ဖိမ့ၢ်, ပၤရၣ်ထံဖိကီၢ်ဖိမ့ၢ်, မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်သနာ်က့ဒီး, တဒိၣ်န့ၢ်ကစၢ်ယွၤဘၣ်. အဃိဒီး, အဝဲဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်အဃိန့ၣ်ဒီး, မုၢ်နၤန့ၣ် ဘၣ်တၢ်တၢၢ်လီၤဝဲလၢခ့ယုၢ်ကပူၤပူၤ, စီၤပၤ လၢအမ့ၢ်စီၤပၤတၢ်ရယါဝ့ၢ်, မ့ၢ်ပတဲပယီၤဖိတဲ ကဒ်လွဲၢ်လွဲၢ်ပ့ဒဲး မ့ၢ်ယံၤ, အခဲအံၤန့ၣ် ဒီသနာ်က့လၢမံဝဲတန့ၢ်လၢၤဘၣ်. ယပှၤကူၣ်ဘၣ်ကူၣ်သ့လၢအိၣ်လၢယနီၢ်ပူၤမၤစၢၤယၤတဂၤအံၤ ခဲအံၤဘၣ်မနုၤအဃိလၢ ယဘၣ်အၢၣ်လီၤတၢ်ညီညီပှၤပှၤလဲၣ်, ခဲအံၤအိၣ်လၢခ့ယုၢ်က့ၤသံလီၤ. ဒီသနာ်က့န့ၣ် အဝဲန့ၣ် မံဝဲလၢတန့ၢ်ဘၣ်. ဆိးသီဒီသနာ်က့လီၤ. လၢအကျိၤကျါဘါထုကဖၣ်လၢစီၤဒၤနံးယ့လးအဂီၢ်ဒုးတၢ်အီၣ်လီၤ. တဲဝဲဒၣ်အသံၣ်မါမှံၤအဖိမါမှံၤ တၢ်မနုၤမးန့ၣ် တဘၣ်ဟဲဘူးလၢအအိၣ်ဘၣ်. တဟါအံၤန့ၣ်မ့ၢ်လၢစီၤဒၤနံးယ့လးအဂီၢ်လီၤ. အဃိန့ၣ် မုၢ်ဝါဝါတဝီဝါန့ၣ် စီၤပၤမံမးတန့ၢ်န့ၣ်, မုၢ်တချုးဝါဒီးကမ့ၢ် down prayer ဆၢကတီၢ်နီၤ, down prayer ဆၢကတီၢ်ဒီး စီၤပၤဂဲၤဆၢထၢၣ်လဲၤဃ့ၢ်တဘျီဃီလီၤ, လဲၤဃ့ၢ်တတုၤကိးသတြီဒီး စီၤဒၤနံးယ့လးဧၢ, နကစၢ်လၢနဘါအီၤတဂၤန့ၣ် မၤပူၤမၤဖျဲးနၤလၢ ခ့ယုၢ်အကပူၤကစီဒီဧါန့ၣ်, စီၤဒၤနံးယ့လးကိးလီၤကဖီလီၤဖိလီၤ ကစၢ်စီၤပၤဧၢ, တၢ်လၢယမၤကမၣ်နၤမ့ၢ်ဂ့ၤ, ကစၢ်ယွၤမုၢ်မးတအိၣ်န့ၣ်, အဃိဒီးခ့ယုၢ်တမၤယတၢ်နီတမံၤဘၣ်. စီၤပၤသးခုဒီးတၢ်ဒုးနီၤ, ဘျီန့ၣ်ကဲ ဟံးထီၣ်ကွံာ်စီၤဒၤနံးယ့လး ပှၤလၢကူၣ်အၢတၢ်မုၢ်ကသ့ၣ်တဖၣ်လဲၣ်, မတၤလဲၣ်, တ့ၢ်လီၤကွံာ်လၢခ့ယုၢ်ပူၤခဲလၢာ်ခဲဆ့. စီၤဒၤနံးယ့လးဒိးဘၣ်တၢ်ထူၣ်ဖျဲး, စီၤပၤ အတၢ်အၢၣ်လီၤတကဒံကဒါဘၣ်သနာ်က့ဒီး, မ့ၢ်လၢကစၢ်ယွၤ ဒီးစီၤဒၤနံးယ့လးခံဂၤ အတၢ်အၢၣ်လီၤအဃိန့ၣ်ဒီး ကစၢ်မၤပူၤဖျဲးဝဲဒၣ်န့ၣ်လီၤ. ဒီးတၢ်သၢခါတခါန့ၣ် ပဘၣ်ဆိၣ်တၢ်ဒီးယွၤ, လၢတၢ်ဆီၣ်လီၤသးပူၤလီၤ. ဆိၣ်တၢ်ဒီးယွၤတၢ်ဆီၣ်လီၤသးပူၤ, 1 ၡမူၤအ့လးအဆၢဒိၣ် 1 အဆၢဖိ 11, ဒီးဆိၣ်တၢ်ဒီးယွၤဒီးစံးဝဲ, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤနသပှၢ်ကတၢၢ် နကပိာ်မုၣ်အတၢ်နးတၢ်ဖှီၣ်ဒီး သ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကပိာ်မုၣ်ဘၣ်, ဒီးဟ့ၣ်လီၤနကုၢ်နပှၤလၢအဖိပိာ်ခွါ, ဒီးယကဟ့ၣ်အီၤလၢယွၤတစိၤဒၣ်အီၤ, ဒီးဒီလူၢ်တဘၣ်ဘၣ်အခိၣ်ဘၣ်. နီၢ်ဃၤနၤ အဝဲစ့ၢ်ကီးန့ၣ် အဝဲဆိၣ်တၢ်ဒီးကစၢ်ယွၤ, ဒီးအဝဲဒုးနီၢ်ဃၤနၤ ပမ့ၢ်အိၣ်လၢနီၢ်ဃၤနၤလီၢ်ဒုး ကဘၣ်ဂၢ်လီၤသဃဲၤသးလီၤ. အိၣ်လၢပှၤသိၣ်ပှၤကျါ, ပှၤဘၣ်ဒုၣ်ဒွဲၣ်အီၤ, ပှၤဘၣ်စံးအၢအီၤ, ပှၤဘၣ်တဲအီၤ, နၤန့ၣ်နဖိတအိၣ်ဘၣ်, နမ့ၢ်ပှၤတူၢ်ဖိ, ပှၤတဲအၢတဲသီကလုာ်ကလုာ်အမျိုးမျိုးလီၤန့ၣ်, ပှၤလၢအမၤစၢၤအီၤသ့မတၤလဲၣ်, အိၣ်ဒၣ်ကစၢ်ယွၤလီၤ. အဃိဒီး တနံၤဘၣ်တနံၤန့ၣ် အဝဲကတိၤဒီးကစၢ်ယွၤလီၤတုၤဒၣ်လဲာ်, ကတိၤကတိၤကစၢ်ယွၤန့ၣ် အကလုၢ်တထွါထီၣ်လၢၤဘၣ်, ဟူးထဲဒၣ်အပျုၢ်ဧိၤလီၤ. အဃိန့ၣ်ဒီး ပှၤလုၢ်တၢ်ဒိၣ်စီၤဟ့လံ ကွၢ်ဃုာ်ဝဲဒၣ်တနံၤဘၣ်တနံၤ တနံၤဘၣ်တနံၤလံ. နၤတဂၤအံၤ နသးအိၣ်လၢစပံးထံးအဃၢၤလီၤဧါ, ထုးဖးကွံာ်နသးဒီးစပံးထံး. နီၢ်ဃၤနၤတဲဆၢမုာ်မုာ်ဃုာ်လီၤ, တမ့ၢ်ဘၣ်, နကုၢ်ပိာ်မုၣ် ဂၢ်လီၤသးဒီးကစၢ်ယွၤ, ကတိၤဒီးကစၢ်ယွၤ. ဖဲန့ၣ်စီၤဟ့လံသ့ၣ်ညါဝဲ, ဟ့ ယတဲတၢ်ကမၣ်လံနီၤ, ဒီးဆၢဂ့ၤထွဲဝဲဒၣ် နီၢ်ဃၤနၤ, ဒီးနီၢ်ဃၤနၤဘါထုကဖၣ်ဃ့တၢ်လၢကစၢ်ယွၤအဃိဒီး ကစၢ်ယွၤမၤလၢပှဲၤ, ဟ့ၣ်လီၤစ့ၢ်ကီးဖိခွါလီၤ. ဃ့ဖိခွါဒီးကစၢ်ဟ့ၣ်လီၤဖိခွါလီၤ. ဒီးဘၣ်ဆၣ်သနာ်က့ဒီး အဝဲကွၢ်တုၤလၢဖိသၣ်န့ၣ် ဖှီၣ်အနုာ် ခီပညီလီၤဖးဒၣ်မိၢ်သ့လံ, တီလၢအနုာ်ဘၣ်. ဖဲန့ၣ်အခါန့ၣ် ဆှၢအဆူ ပှၤလုၢ်တၢ်ဒိၣ်အအိၣ်, ဒီးကဘၣ်မၤကစၢ်ယွၤအတၢ်မၤတစိၤဒၣ်အီၤလီၤ. ပှၤလၢအဃ့န့ၢ်လၢကစၢ်ယွၤတဂၤအံၤန့ၣ် အကတၢၢ်န့ၣ်မ့ၢ်ဒၣ်ယွၤအတၢ်, ဒီးယွၤသူအီၤလၢအဘီမုၢ်တၢ်သးခုကစီၣ်အဂီၢ်. အဃိဒီးယတဲလၢ နီၢ်ဃၤနၤအတၢ်အၢၣ်လီၤတၢ်ဒီးကစၢ်ယွၤ, စီၤယံဖသးအတၢ်အၢၣ်လီၤဒီးကစၢ်ယွၤ, ကွၢ်, စီၤယံဖသးအတၢ်အၢၣ်လီၤဒီးကစၢ်ယွၤ ဒုးအသးဘၣ်ဒိမနုၤညါ, နီၢ်ဃၤနၤအတၢ်အၢၣ်လီၤတၢ်ဒီးကစၢ်ယွၤန့ၣ် ဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုတကးဘၣ်, ဒိးန့ၢ်ဃ့ဝဲဒၣ်အဖိတဂၤလီၤ. သနာ်က့ဒီး န့ၢ်ဘၣ်ဝဲဒၣ်ဖိယဲၢ်ဂၤ, တၢ်လၢကစၢ်ယွၤန့ၣ် တမၤကဒံကဒါတၢ်အၢၣ်လီၤနီတဘျီဘၣ်, ဘၣ်ဆၣ်ဒီးပဘၣ်တီဒီးပတၢ်အၢၣ်လီၤ. လၢခံကတၢၢ်တခါန့ၣ် အၢၣ်လီၤတၢ်ဒီးပပၢ်, အၢၣ်လီၤတၢ်ဒီးပပၢ်, ပဝဲသ့ၣ်တဖၣ်တဘျီဃီ ပအၢၣ်လီၤဒီးပမိၢ် ပအၢၣ်လီၤဒီးပပၢ်, ပမၤကဒံမၤကဒါပတၢ်အၢၣ်လီၤသ့ၣ်တဖၣ်အိၣ်ဝဲနီၤ. ပှၤတနီၤအၢၣ်လီၤတၢ်အၢၣ်လီၤ ယသ့ၣ်နီၣ်လၢပူၤကွံာ်ပလဲၤလၢ တၢ်လီၢ်တတီၤလၢခရံာ်အိၣ်ဖျဲၣ်အဆၢကတီၢ်, ဒီပုၢ်ဝဲၢ်ခွါတဂၤ အဝဲ ကတိၤတၢ်အါမ့ၢ်နီၤ, ကတိၤတၢ်အါစိၤပသ့ၣ်ညါလီၤ. တဲဝဲဒၣ်, ပတတဲနီတဂၤဘၣ် အဝဲတဲဝဲဒၣ်, ဒီးယကပာ်အိၣ်သရၣ်တဂၤ, အခဲအံၤခရံာ်အိၣ်ဖျဲၣ်ဒီး အဃိဒီးခရံာ်အိၣ်ဖျဲၣ်ကလၢာ်လီၤ. ခရံာ်အိၣ်ဖျဲၣ်မ့ၢ်လၢာ်န့ၣ် ယတအီသံးလၢၤဘၣ်ဒီး, ယတအီသံးလၢၤဘၣ်, ယကဘှီက့ၤတၢ်အိၣ်မူလီၤ. လၢကွၢ်ယၤ အံၤမဲာ်တဲတဲ, မ့ၢ် ခရံာ်အိၣ်ဖျဲၣ်ဒ်လၢနံၣ်ကတၢၢ်လီၤနီၤ. နံၣ်ကတၢၢ်ဝံၤဒီး နံၣ်ထီၣ်သီဝံၤဒီး နလီၤလံက့ၤလီၤတဲအီၤ. နံၣ်န့ၣ်တသီတၢ်ထီဘိဘၣ်, လီၤလံက့ၤဒၣ်လီၤ. တဲသရၣ်အနီၢ်ကီၢ်န့ၣ်နီၤ, ယတလီၤနၤဘၣ်. ဒီးတၢ်ပှၤကညီအတၢ်ဟ့ၣ်တၢ်အၢၣ်လီၤဒ်စ့ၢ်နီၤ, လၢခံတယံာ်ဘၣ်ဒီး ပှၤဝဲအံၤမ့ၢ်ဒၣ်ပှၤဝဲအံၤလီၤ. ယမ့ၢ်ကိးထီၣ်ဒ်ပှၤကသ့ၣ်ညါမး ဘၣ်ဆၣ်ဒီးယတကိးထီၣ်ဘၣ်နီၤ. အဃိန့ၣ် တဲလၢပှၤကညီတၢ်အၢၣ်လီၤ, ပှၤအၢၣ်လီၤတၢ်အိၣ်တဘျုးဒ်တဘျုးဂၤ, လၢမဲာ်ညါတဘျီန့ၣ် တဂၤန့ၣ် ကွဲပှၤ, ကွဲယၤလီၤ. ပသရၣ်သးဒ်လၢပကလဲၤဘါယွၤဒီး, အါဒီး နံၣ်ထီၣ်သီလါထီၣ်သီလံဒီး ကိးမုၢ်က့ၤတၢ်မူအသီလီၤ. ပသးခုကီးလီၤန့ၣ်, သနာ်က့ဒီးတၢ်သးခုအီၤန့ၣ် ပသ့ၣ်ညါထွဲခံန့ၣ်နီၤ, ပတၢ်သးခုအီၤန့ၣ်အိၣ်ဒၣ်လၢ ပဘါယွၤအဆၢကတီၢ်လီၤ. ပဘါယွၤအဆၢကတီၢ်န့ၣ် ဟဲထဲအသကိးသ့ၣ်တဖၣ်, အသကိးသ့ၣ်တဖၣ်န့ၣ် နကတိၤဃုာ်ဒၣ်တဝီကစီနီတဂၤဘၣ်. နာ်က့နီၤ, နကတိၤန့ၣ်မ့ၢ်ဟူးကဲခဲလၢာ်လီၤ. မ့ၢ်အမိၢ်မ့ၢ်အဖါမ့ၢ် အၢၣ်လီၤခဲလၢာ်ကစ့လီၤ. ဒီးပဘါယွၤဒ်ပှၤစှၤလီၤ. ပဘါယွၤဝံၤအသကိးသ့ၣ်တဖၣ်ဟဲထီၣ်ဒီဒူၣ်လီၤ. တယံာ်ဘၣ်ဒီး ပနၢ်ဟူလၢစဲးကၢၢ်လီၤတကျၢၤ, စဲးကၢၢ်လီၤတကျၢၤဒၣ်မဲာ်သၣ်ဘၣ်ဒိ, တၢ်နအၢၣ်လီၤတၢ်ဒီးကစၢ်ယွၤ နမၤတရီတပါဒ်ကစၢ်ယွၤမၤနၤကယီကယီလီၤ. ဒီးယဆိကမိၣ်မ့ၢ် ကပီၤယၤလီၤအသး, သနာ်က့ဒီးပှၤရဲၣ်န့ၣ် ပီၢ်ယၢ်လီၤသးတညီဘၣ်လဲၣ်နီၤ. ဘၣ်မနုၤလဲၣ်န့ၣ် မုၣ်ကီၤလံၢ်အကျၢၤဘၢယံၤန့ၣ်, မုၣ်ကီၤလံၢ်ကျၢၤဘၢကီး အၢၣ်လီၤသးကစၢ်ထဲလဲၣ်ထဲလဲၣ်သနာ်က့ဒီး, မ့ၢ်တဂ့ၤထူၣ်ဖျဲးဒီးလၢမုၣ်ကီၤလံၢ်အတၢ်စၢဃာ်အပူၤန့ၣ်ဒီး ကအိၣ်ဒၣ်လီၤ. လံာ် 1 မိၤၡ့အဆၢဒိၣ် 42 အဆၢဖိ 37, ဒီးစရူဘ့ၣ်ကတိၤတၢ်ဒီးပၢ်ဒီးစံးဝဲဒၣ်, ယမ့ၢ်တဟဲက့ၤစိာ်ဘၣ်ဆူနအိၣ်ဘၣ်ဒီး, မၤသံကွံာ်ယဖိခံဂၤ. စရူဘ့ၣ် တၢ်ကတိၤတဘီအံၤ မ့ၢ်တၢ်လၢအလီၤပျံၤလီၤဖုးလီၤ. ဘၣ်မနုၤလဲၣ်န့ၣ် ဘၣ်အၢၣ်လီၤတၢ်ဒီးအပၢ်ဒ်လဲၣ်, ဘၣ်တဲဝဲဒ်လဲၣ်န့ၣ်, ဖဲဒၣ်အဝဲသ့ၣ်လဲၤဆူအဲၤကူပတူးအဆၢကတီၢ်န့ၣ်, ထံၣ်လိာ်ဝဲဒၣ် ပှၤလၢအမၤသံဝဲတဂၤ, ထံၣ်လိာ်ဝဲပှၤလၢအမၤသံဝဲတဂၤ ဆိကမိၣ်တၢ်သံဘၣ်ဆၣ်ဒီးတသံဘၣ်, လဲၤထံၣ်ဒီးတၢ်ကဲထီၣ်လၢတၢ်ခိၣ်တၢ်နၢ်တဂၤဝဲတသ့ၣ်ညါဝဲဘၣ်, တသ့ၣ်ညါဝဲဘၣ်ဒီး ပှၤသကိးနၤနၤထံၣ်လီၤန့ၣ် အဒီပုၢ်ဝဲၢ်သ့ၣ်တဖၣ်ဟဲတုၤန့ၣ် သ့ၣ်ညါဝဲတဘျီဃီန့ၣ်, တၢ်သုဒီပုၢ်ဝဲၢ်သုအိၣ်ပှဲၤအံၤ သ့ၣ်ညါသုကစီဒီလီၤ. ဒီးသုအိၣ်ပှဲၤဂၤလဲၣ်, အပအိၣ်ဒီပုၢ်ဝဲၢ်ခဲလၢာ်န့ၣ် ပအိၣ် 11 ဂၤ, ခဲလၢာ်ပအိၣ် 12 ဂၤန့ၣ် တဂၤန့ၣ်သံလံန့ၣ် တဲဝဲဒၣ်. သုလီတၢ်လီၤ, သုမ့ၢ်ပှၤကွၢ်ဟုၣ်ကွၢ်စူၣ်တၢ်သ့ၣ်တဖၣ်လီၤ. သုအဲၣ်ဒိးဟဲကွၢ်ပထံကီၢ်ပတၢ်အိၣ်သးအဃိဒီး, သုကမၤတၢထီၣ်တၢလီၤတၢ်လီၤ. အစီၤပၤအံၤန့ၣ် ကတိၤတၢ်ခါဒူဒူလီၤ. အဝဲသ့ၣ်ပျံၤတၢ်လီၤ. လဲၤလီၤလၢခံကဆီဘၣ်တဆီန့ၣ် တဲဝဲဒၣ်, ကဲ မ့မ့ၢ်ဒ်န့ၣ် နပုၢ်တဂၤဧါ, သုဟဲသုပာ်ဒ့ၣ်သုပုၢ်တဂၤသုပာ်ဖျဲၣ်, ပပုၢ်တဂၤန့ၣ် ပပၢ်သးပှၢ်ခါမးန့ၢ်ဘၣ်ဝဲအဃိဒီး, ပဟးကီတအဲၣ်ဘၣ်ဒီး ကဘၣ်အိၣ်လၢပၢ်ခီၣ်ထံးလီၤ. ဘၣ်မနုၤလဲၣ်န့ၣ် အဝဲတဂၤန့ၣ် တအိၣ်လၢၤဘၣ်လီၢ်ခံန့ၣ် အဝဲအဲၣ်ဘၣ်ဝဲဒၣ်ဖိတဂၤအံၤဒိၣ်မးဒီး, ကဲ, မ့မ့ၢ်ဒ်န့ၣ်ဒီးသုဘၣ်က့ၤဟဲကီသုပုၢ်, သုမ့ၢ်တဟဲကီသုပုၢ်န့ၣ် သုဟဲန့ၣ်သုတထံၣ်ဘၣ်ယမဲာ်ဘၣ်, ဒီးယပာ်လီၤသုလၢသုမ့ၢ်ပှၤလုၢ်အီၣ်လီၤ. ဖဲန့ၣ်န့ၣ် ပာ်ဒ့ၣ်ဝဲဒၣ်အဖိခွါ စီၤရူဘ့ၣ်ကဘၣ်အိၣ်တ့ၢ်ဝဲဒၣ်. အဃိန့ၣ်ဒီး ပထံၣ်ဘၣ်လၢ တုၤမ့ၢ်တၢ်ဝဲအံၤ တၢ်ကစီၣ်ဝဲအံၤက့ၤတုၤလံ, က့ၤတုၤလံတတုၤဒံးဘၣ် လၢကျဲဆၢကတီၢ်န့ၣ် စီၤယိၤသးမၤကွၢ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်ဝံၤ ဒီးဝဲၢ်က့ၤတုၤလၢဟံၣ်န့ၣ် အိးထီၣ်လၢတဂၤအထၢၣ်ဖီခိၣ် တဂၤလၢအထၢၣ်ဖီခိၣ်, ဒီးမ့ၢ်ကတၢ် ပဟဲပှ့ၤတၢ်အီၣ်တၢ်အီတိၢ်ရၢဟဲက့ၤပာ်ထွဲက့ၤခံ ဘၣ်မနုၤဃိလဲၣ်ဒီး ဖဲတၢ်ပျံၤတၢ်ဖုးလီၤဘၣ်ဒိၣ်မး, ဖဲန့ၣ်အပၢ်တဲဝဲဒၣ်, သုမၤသုသးဒ်လဲၣ်, ခဲအံၤန့ၣ်ကတဲာ်ကတီၤသး, လဲၤပှ့ၤက့ၤတၢ်အီၣ်တၢ်အီ လဲၤစိာ်န့ၢ်က့ၤအတၢ်ဘူၣ်, တသ့ဘၣ်ပၢ်ဧၢ, ပှၤန့ၣ်ပတမ့ၢ်တလဲၤကီပပုၢ် စီၤဘံၣ်ယၤမံၤလံတက့ၢ် ဝဲတပျဲပှၤဘၣ်. ဘျီန့ၣ်မၤယံာ်မးနီၤ, အပၢ်န့ၣ်တအဲၣ်ဒိးပျဲယဖိဘၣ်, ယပျဲယဖိခွါစီၤယိၤသး သုမၤသံကွံာ်ဒၣ်လံဒီး သုသးမၤဂၤအသီတဂၤန့ၣ် ယတပျဲဘၣ်. နမ့ၢ်တပျဲပှၤဒီးပလဲၤတသ့ဘၣ်. ကီၢ်ခိၣ်အနၢ်တဂၤန့ၣ် ကတိၤတၢ်ဆူၣ်ဆူၣ်ကိၢ်ကိၢ်ဒီးပှၤလီၤ. အဃိဒီးနဘၣ်ပျဲလီၤ. ဖဲန့ၣ်န့ၣ် အပၢ်တဲဒီးဝဲဒၣ်, ဘၣ်မနုၤအဃိသုဘၣ်တဲဘၣ်လၢသုပုၢ်အိၣ်ဒံးတဂၤလဲၣ်. သုလဲၤတၢ်အဂၤ 10 နံၣ်အဂၤ 10 ဝံၤန့ၣ် သုဘၣ်တဲလၢသုပုၢ်အိၣ်တဂၤဘၣ်မနုၤလဲၣ်. တမ့ၢ်ဘၣ်မ့ၢ် အဝဲသံပှၤကွၢ် သံကွၢ်ပှၤပယၢ်စဝံၤလီၤတံၢ်လီၤဆဲးလီၤ. ပတတဲန့ၣ်တသ့ဘၣ်, ပှၤဝဲန့ၣ်ပှၤကူၣ်ဘၣ်ကူၣ်သ့, ပှၤဒ်ပှၤသ့ၣ်ညါတၢ်တဲဝဲဒၣ်, နတဲအီၤကလီကလီန့ၣ်တန့ၢ်ဘၣ်, အဃိဒီးပတဲပျးလီၤ. အပၢ်တၢ်ကိၢ်တၢ်ဂီၤဘၣ်, တအဲၣ်ဒိးဟ့ၣ်လီၤဘၣ်. ဂံၢ်ထီၣ်ဂံၢ်ထီၣ်ဒီး အပၢ်နာ်က့ဒီး တၢ်အီၣ်တၢ်အီလၢာ်လံ သုသးကွၢ်လိာ်သုမဲာ်ဒ်လီၤဧါ. ဖဲန့ၣ်စီၤရူဘ့ၣ်တဲလဲၣ်, နမ့ၢ်တမၢပပုၢ်န့ၣ် ပတလဲၤဘၣ်လီၤ. ပတလဲၤဘၣ်, ပမ့ၢ်လဲၤနာ်က့ ပတထံၣ်ဘၣ်ပှၤဝဲန့ၣ်အမဲာ်ဘၣ်. ဘျီန့ၣ် လၢခံန့ၣ်ကဘၣ်ပျဲလီၤဝဲလီၤ. လဲၤပျဲလီၤဝဲလံ, ဒီးပတဲဘၣ်လၢ လၢခံဒ်န့ၣ် စီၤယၤကိာ်စ့ၢ်ကီးန့ၣ် သ့ၣ်ညါဘၣ်က့ၤဝဲဒၣ်လၢ ယဖိခွါစီၤယိၤသးတသံဘၣ်အဃိဒီး အပုၢ်အဖိတဂၤက့ၤတဲပျးလီၤန့ၣ် အသူၣ်ခုသးခုလီၤနီၤ. တၢ်ဆှၢလီၤန့ၣ် အတၢ်အီၣ်တၢ်အီတၢ်ကူတၢ်ကၤ လၢအဂီၢ်လီၤ, လၢအဖိအပုၢ်စီၤဘံၣ်ယၤမံၤအဂီၢ်လီၤ. တဘျီဃီဒီးကသ့အီၤလၢကဘၣ်လဲၤဒီးလီၤ. ဘျီဒုး စီၤယၤကိာ်တုၤမ့ၢ်အနၢ်ဟူအဖိခွါတသံဘၣ်လီၤန့ၣ် အိၣ်ကတဲာ်ကတီၤသးလၢတၢ်သူၣ်ခုသးခုအပူၤ, ယကလဲၤလီၤ. တချုးယသံမ့ၢ်ထံၣ်ဘၣ်ယဖိခွါစီၤယိၤသးန့ၣ်ဘၣ်လံနီၤ. အဝဲန့ၣ် ပထံၣ်လၢ တၢ်အၢၣ်လီၤတၢ်တခါအံၤန့ၣ်မ့ၢ် တၢ်လၢအကါဒိၣ်ဝဲဒၣ်ဒိၣ်မးလီၤ. ဒီးစီၤရူဘ့ၣ်မ့ၢ်ဂ့ၤ, စီၤယူဒၤမ့ၢ်ဂ့ၤ, တၢ်ခံဂၤအံၤန့ၣ်ဒီး မ့ၢ်ပှၤလၢအဒိၣ်အဃိဒီး ကဘၣ်ကဲဝဲဒၣ် တၢ်အၢၣ်လီၤအကစၢ်, ကဘၣ်လဲၤလၢအပုၢ်သ့ၣ်တဖၣ်အဖီခိၣ်လီၤ. ကဘၣ်တူၢ်တၢ်လၢအပုၢ်သ့ၣ်တဖၣ်အဂီၢ်လီၤ. ဘၣ်မနုၤလဲၣ်န့ၣ် လၢခံန့ၣ် အဝဲသ့ၣ်တဲလိာ်သးလဲၣ်, ပတဲသုကစီဒီဘၣ်, မၤအၢဖိသးတဂ့ၤန့ၣ်, သုမၤသံဖိသးခဲအံၤန့ၣ် နထံၣ်ဧါ ပဘၣ်တူၢ်တၢ်ဒဲးဘးလၢအဃိလံ. ဖဲဒၣ်သ့ၣ်နီၣ်ထီၣ်က့ၤဝဲလီၤ. အဃိဒီး စီၤယိၤသး တုၤမ့ၢ်အထံၣ်ဝဲဒီပုၢ်ဝဲၢ်သ့ၣ်တဖၣ်န့ၣ် တပာ်ဝဲသ့ဒိၣ်ဒုၣ်ဒါအသိးဘၣ်. တပာ်ဝဲဒၣ်တၢ်ကမၣ်လၢအလိၤလီၤစဲဘၣ်. ပာ်ဝဲဒၣ်လၢကစၢ်ယွၤအတၢ်သုးတၢ်ကျဲၤအဃိ, ပဟဲထံၣ်လိာ်ဘၣ်ပသးဖဲအံၤ မ့တမ့ၢ်တၢ်သးဝံၣ်လီၤဒိန့ၣ်, တမ့ၢ်လၢကထံၣ်လိာ်ပသးဘၣ်. စိၤယိၤသးတၢ်အိၣ်မူ, ဘၣ်လဲၤခီဖျိတၢ်, ဘၣ်ကူထီၣ်ကၤထီၣ်ဝဲဒၣ်ဆ့ကၤဘ့ၣ်ဘ့ၣ်လီၤ. ဘၣ်ဆၣ်သနာ်က့ဒီး, လၢခံကတၢၢ်န့ၣ် ပထံၣ်ဘၣ်လၢ အဝဲကဲထီၣ်က့ၤတၢ်မၤစၢၤလၢ ဟံၣ်လီၢ်ကီၢ်ပူၤ ထံဖိကီၢ်ဖိခဲလၢာ်အဂီၢ်လၢာ်လီၤ. မ့ၢ်ပှၤလၢအကူၣ်ဘၣ်ကူၣ်သ့, မ့ၢ်ပှၤလၢအသူၣ်ဆးသးဖး, မ့ၢ်ပှၤလၢအဝံသးစူၤတၢ်, မ့ၢ်ပှၤလၢအအိၣ်မူစီစီဆှံဆှံအဃိဒီး, လဲၤတၢ်တပူၤတပူၤန့ၣ် တၢ်အၢတၢ်သီမ့ၢ်ဆီၣ်ဘံၣ်ဆီၣ်ဘၢအီၤသနာ်က့ဒီး, အဝဲမၤနၢၤတၢ်တကးဒံးဘၣ် ကဲထီၣ်ဝဲလၢတၢ်ခိၣ်တၢ်နၢ်တဂၤန့ၣ်လီၤ. လၢတၢ်န့ၣ်အဃိဒီး တၢ်ခဲလၢာ်ခဲဆ့လၢ ပတၢ်အိၣ်မူဘၣ်လဲၤခီဖျိပဝဲန့ၣ် တၢ်အၢၣ်လီၤ မ့ၢ်တၢ်လၢအကါဒိၣ်ဝဲလီၤ. တုၤနဆိတၢ်ဒီးကစၢ်ယွၤန့ၣ် မၤကဒံကဒါတဂ့ၤ. ပမ့ၢ်မၤကဒံကဒါန့ၣ် တၢ်ကီတၢ်ခဲ ကဘၣ်ပှၤသပှၢ်ကတၢၢ်န့ၣ်လီၤ. ပအိၣ်ဒီးတၢ်အၢၣ်လီၤတၢ်ဒီးကစၢ်ယွၤ, ပမ့ၢ်မၤတရီတပါအီၤန့ၣ် တၢ်ကီတၢ်ခဲကဘၣ်ပှၤလီၤ. ပှၤထူစံာ်ဖိတဂၤ, အဝဲထူစံာ်တနံၤဘၣ်တနံၤန့ၣ် အဘုတဂ့ၤဘၣ်. အဘုတဂ့ၤဘၣ်အဃိဒီး အဝဲဘါထုကစၢ်ယွၤဧၢ, မၤစၢၤယၤ, ဒ်သိး မူခိၣ်ကစူၤဘၣ်လီၤဘၣ်စး, ယဘုမ့ၢ်ဂ့ၤန့ၣ် ယကဟ့ၣ်ဆံဆဲၣ်ပူဆူနၤလီၤ. အဝဲဃ့ဝဲအသိးဒီး တၢ်ဘၣ်လီၤဘၣ်စးအိၣ်ထီၣ်ဝဲ, ဃ့ဝဲဘု 200, န့ၢ်ဘၣ်ဝဲ 200 ဒီး လဲၤဟ့ၣ်ဝဲဒၣ်ဆူတၢ်ဆံဆဲၣ်ပူ ခံနံၣ်တနံၣ် 500, မၤကဒီးသီတနံၣ် 800, ဘျီတဲဝဲဒ်လဲၣ်, အါကဲၣ်ဆိးလၢကစၢ်ယွၤအဂီၢ်လီၤ. သးတဟ့ၣ်လၢၤဘၣ်နီၤ, ကစၢ်ယွၤတၢ်အါလံသးတဟ့ၣ်လၢၤဘၣ်. အကညီ အကဒံအသ့စးဖဲန့ၣ်နီၤ, အတၢ်အၢၣ်လီၤဟးဂီၤဖဲန့ၣ်, လၢခံကဒီးတနံၤက့ၤဖဲခုန့ၣ် အတၢ်က့ၤလၢအခီၣ်ထံးလီၤ. အဃိဒီးပတုၤမ့ၢ်ပဆိဒီးကစၢ်ယွၤန့ၣ် ပကဒံကဒါတသ့ဘၣ်, ပဘၣ်မၤတီပကလုၢ်လီၤ. ယုၢ်ဒီးတံၤသကိးအါမး တံၤသကိးတနီၤယရ့ဒီးအီၤဝံၤလၢခံန့ၣ် ယကွၢ်ထွဲပတဲလဲၣ် ကွၢ်ထွဲခိၣ်ခါမး, အဝဲအတၢ်အၢၣ်လီၤ အတၢ်ရ့လိာ်သးဘၣ်ထွဲန့ၣ် ခီပညီဟးဂီၤကွံာ်တဂၤတဂၤ, လၢခံတဂၤယတဲအီၤ, ယရ့ဒီးသကိးသ့ၣ်တဖၣ်မးန့ၣ်, ယသ့စးအိၣ်လၢအဖီခိၣ်စီဒီး ဘၣ်ဆၣ်ဒီးလၢခံန့ၣ် အဝဲသ့ၣ်န့ၣ် ပယီၤဖိတဲသ့စးဖီၣ်က့ၤယၤတဂၤတဂၤလီၤ. ဒီးလၢခံကတၢၢ်တဂၤ အဝဲ ဒ်န့ၣ်လီၤ, ယဲယနာ်န့ၢ်အဂီၢ်လီၤ. ဘၣ်ဆၣ်ဒီး လၢခံတဂၤတဂၤန့ၣ် သ့စးဖီတကးဘၣ် ကဲထီၣ်စ့ၢ်ကီးဝဲဒၣ် အယဲၢ်သမါစ့ၢ်ကီးလီၤ. ဒီးပမၤတဘၣ်ဘၣ်နီၤ. အဃိန့ၣ် လၢပတၢ်အိၣ်မူန့ၣ် တၢ်အၢၣ်လီၤမ့ၢ်တၢ်လၢအကါဒိၣ်လီၤ. အဃိန့ၣ် သ့ၣ်နီၣ်ထီၣ်တဘျီ ယိၤတၢ်အၢၣ်လီၤဒီးသကိး တဂၤတဲဝဲဒၣ်ဒီး နကဟဲလၢပတၢ်အိၣ်ဖှိၣ်ပူၤမုၢ်နံၤမုၢ်သီ နကဟဲဧါ. ယတဲယကဟဲ, ဆၢကတီၢ်ယံာ်စဲးဘၣ်ဆၣ်ဒီးယပာ်သူၣ်ပာ်သး, တုၤတၢ်ဆၢကတီၢ်ဘၣ်ဒီးယလဲၤတုၤဘျီန့ၣ်, လၢတၢ်ပၢၢ်ဆၢအဝဲတဆဲးဖိလၢယအိၣ်နီတဘျီဘၣ်. ယလဲၤတုၤဘျီန့ၣ် အဝဲထံၣ်ယၤဒီးတဲဝဲဒၣ်, အလလလ, ဆိကမိၣ်မ့ၢ်နတဟဲလၢၤဘၣ်ဟီနီၤ, နတဟဲလၢၤဘၣ်ဟီ တဲ လူသေသေပါစေ, ကတိတော်မပျက်စေရဘူး. ယတဲတၢ်ကတိၤတဘီန့ၣ် တဘျီဘျီန့ၣ် ဘၣ်က့ၤဆိကမိၣ်က့ၤတၢ်ကတိၤဘီဖးဒိၣ်ညါ, တဘျီဘျီန့ၣ် ပဟ့ၣ်ကတိၤသနာ်က့ဒီး တမ့ၢ်လၢခါန့ၣ် ပသးပ့ၤနီၣ်ပသးဘျီန့ၣ် ပကတိၤပျဲလီၤနီၤ. အဃိဒီးတၢ်အၢၣ်လီၤမ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မး တနံၤညါအံၤနီၤ. ပဝဲဒၣ်နၤယၤကိးဂၤဒဲး ပမ့ၢ်ဟ့ၣ်လီၤကစၢ်ယွၤမ့ၢ်ဂ့ၤ, ပတံၤဖိသကိးဖိဂ့ၤန့ၣ် ပကမ့ၢ်တံၤသကိးလၢအဂ့ၤ, တံၤသကိးလၢအတီတဂၤန့ၣ် ပကဘၣ်ပာ်သူၣ်ပာ်သးလၢပတၢ်အၢၣ်လီၤအဖီခိၣ်လီၤ. ပမ့ၢ်ဖးက့ၤလံာ်စီဆှံမုၢ်ကပာ်ဖျါလီၤ. နမ့ၢ်တဆိၣ်တၢ်န့ၣ် ဂ့ၤဒၣ်တၢ်တက့ၢ်လီၤ. တုၤနဆိၣ်ဒီးကစၢ်န့ၣ် ဘၣ်မၤတီနဂ့ၢ်လီၤ. ဘၣ်ဆၣ်ဒီး နမ့ၢ်တမၤတီ နမ့ၢ်တဆိၣ်န့ၣ် ဂ့ၤဒၣ်တၢ်တက့ၢ်လီၤ. အဃိန့ၣ် တုၤမ့ၢ်ပအိၣ်လံတၢ်အၢၣ်လီၤ ဆိၣ်ဒီးကစၢ်ယွၤန့ၣ် ပကမ့ၢ်ပှၤသ့ၣ်တဖၣ်လၢမၤတီပကလုၢ်ကိးဂၤဒဲးစ့ၢ်ကီးတက့ၢ်. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပှၤကိးဂၤဒဲးတက့ၢ်. တၢ်ဘျုး. ခဲပကအိၣ်ဒီးတၢ်သးဝံၣ်ဆီၣ်ထွဲလၢဒူၣ်ဖိထၢဖိသ့ၣ်တဖၣ်. ဒုးကစၢ်ယ့ၣ်ၡူးဒိၣ်တၢ်စံၣ်ညီၣ်, ဖိသၣ်လုၢ်ထီၣ်ဆူဘၣ်သူၣ်ထီၣ်လၢအလိၤ, ဘၣ်မနုၤ ယ့ၣ်ၡူးဘၣ်အုၣ်ခီၣ်က့ၤယၤ, မ့ၢ်လၢယွၤတၢ်အဲၣ်လီၤလၢအဃိ ဘၣ်မနုၤ ဝံထီၣ်ယၤဖဲယလီၤကွံ, ဆၢက့ၤယၤ ယဟးဖျိးကျဲအခါ, မ့ၢ်ယတၢ်မုာ်တၢ်ဘၣ်ဖဲယလီၤကွံ, ဘၣ်မနုၤယၤ ဖဲယဘၣ်တၢ်မၤကွၢ် ဘၣ်မနုၤကစၢ်ယ့ၣ်ၡူးဝံစၢၤယတၢ်, ဟ့ၣ်ယၤတၢ်သူၣ်မံသးမုာ်တၢ်ဃူတၢ်ဖိး, ဘၣ်မနုၤ ဟ့ၣ်ဃာ်ဒီးအံးကွၢ်က့ၤယၤ, မ့ၢ်လၢယွၤတၢ်အဲၣ်လီၤလၢအဃိ ဘၣ်မနုၤကစၢ်ယ့ၣ်ၡူးဝံစၢၤယတၢ်, ဟ့ၣ်ယၤတၢ်သူၣ်မံသးမုာ်တၢ်ဃူတၢ်ဖိး, ဘၣ်မနုၤ ဟ့ၣ်ဃာ်ဒီးအံးကွၢ်က့ၤယၤ, မ့ၢ်လၢယွၤတၢ်အဲၣ်လီၤလၢအဃိ, မ့ၢ်လၢယွၤတၢ်အဲၣ်လီၤလၢအဃိ ပသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ, ဒီးတကတီၢ်ညါ တလဲၤသးဂ့ၤဘၣ် ဘျ့ဘျ့ဆှီဆှီဘၣ်လီၤဘၣ်စး, ဒီးပသးခုစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်သရၣ်သရၣ်မုၣ်ခဲလၢာ်လၢမၤသကိးတၢ် လၢတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပဖိမုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲး, ဖီၣ်န့ၢ်ပှၤတၢ်ကလုၢ်, ဒိပှၤတၢ်ဂီၤ, ဒီးတၢ်ဘူၣ်တၢ်ဘါ စဲးဖီကဟၣ် ခဲလၢာ်ခဲဆ့ လဲၤသးဘျ့ဘျ့ဆှီဆှီဘၣ်လီၤဘၣ်စးန့ၣ်လီၤ. အဒိၣ်ကတၢၢ် ပသးခုစံးဘျုးဘၣ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢဟဲဒီးရ့လိာ်မုာ်လိာ်သး ဘူၣ်သကိးဘါသကိးယွၤလၢဟါကတီၢ်ဒီးနၣ်ရံၣ်အံၤန့ၣ်လီၤ. ပစံးဘျုးဘၣ်ဆိစ့ၢ်ကီးပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်လၢခံန့ၣ်လီၤ. ခဲအံၤပကအိၣ်ဒီးတၢ်ထုကဖၣ်လၢအပှဲၤဒီးပက သရၣ်မုၣ်ဖီထိၣ်ကံၣ် ကဘါထုကဖၣ်လၢပဂီၢ်လၢလၢပှဲၤပှဲၤလီၤမး. လၢတချုးလၢပတၢ်ထုကဖၣ်န့ၣ် ပကနၢ်ဟူဘၣ်တၢ်ထုကဖၣ်အဂ့ၢ်အကျိၤဒီးတၢ်ဘိးဘၣ်သ့ၣ်ညါ တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢမၤသကိးတၢ်, ဒီးဆှၢပှၤလၢကစၢ်ယွၤအခီၣ်ထံးမဲာ်ညါ, ဒီးပစံးဘျုးဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢတဟါညါအံၤ ဟဲဒီးတီခိၣ်ရိၣ်မဲပှၤစ့ၢ်ကီးန့ၣ်လီၤ. ဒီးခဲမုၢ်ဆ့ၣ်တဟါန့ၣ်ကမ့ၢ်ဝဲဒၣ်ပသရၣ်မုၣ်မုၢ်ဒါ, ဒီးဒူၣ်ဖိထၢဖိအဝဲသ့ၣ်တဖၣ်ကဟံးန့ၢ်ပှၤတၢ်ဆၢကတီၢ် လၢသီလွံၢ်ဆံတၢ်ဘါဒ်အံၤ, ဒီးလၢတၢ်ထုကဖၣ်အဂ့ၢ်န့ၣ် ပကသ့ၣ်နီၣ်ဘၣ်က့ၤဝဲဒၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်လၢဟံၣ်လၢဃီ လၢတၢ်ဆါဟံၣ်တၢ်ဆါဒၢသ့ၣ်တဖၣ်, ဒီးမ့ၢ်လၢတၢ်ကိၢ်ဆူၣ်အဃိန့ၣ်ဒီး ဆၢကတီၢ်ခဲအံၤ သူၣ်ပှၢ်သူၣ်က့သးပှၢ်သ့ၣ်တဖၣ်ဘၣ်လဲၤခီဖျိဝဲဒၣ် ကိးတစဲး, ပကသ့ၣ်နီၣ်ဘၣ်အဝဲသ့ၣ်တဖၣ်လၢတၢ်ထုကဖၣ် ဒိၣ်ဒိၣ်အါအါစ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤစ့ၢ်ကီးဒ် ထံကီၢ်တၢ်အိၣ်သး တၢ်သဘံၣ်ဘုၣ်သ့ၣ်တဖၣ် ကအိၣ်က့ၤဒီးတၢ်ဘၣ်လီၤဘၣ်စး, ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤစ့ၢ်ကီး ဒူၣ်ဖိထၢဖိတနီၤ လၢအိၣ်လၢတၢ်ဘၣ်မိၢ်ဘၣ်မးအပူၤစ့ၢ်ကီးန့ၣ်လီၤ. ဒီးဒ်ပတၢ်ရဲၣ်တၢ်ကျဲၤလၢ ဖိသၣ်အ camp အဂီၢ်န့ၣ်ဒီး ပကသ့ၣ်နီၣ်ဘါထုကဖၣ် ပဘါထုကဖၣ်တ့ၢ်လံ. အဃိန့ၣ်ဒီး ပကသ့ၣ်နီၣ်ဘါထုကဖၣ်လၢတၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤ ပဒီပုၢ်ဝဲၢ်မိၢ်ပၢ်ကိးဒ်နီၢ်ဂၤဒဲးလၢတဟါညါ ဟဲဒီးဘူၣ်သကိးဘါသကိးယွၤ ကိးဒ်နီၢ်ဂၤဒဲး ယွၤအဘျုးအဖှိၣ်တၢ်ဆိၣ်ဂ့ၤဒိၣ်အါ ကလီၤဘၣ်လၢသုလိၤထူထူတီတီန့ၣ်တက့ၢ်. တၢ်ဘျုး. ခဲအံၤပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢမ့ၢ်ဝံၤဒီး သရၣ်မုၣ်ဖီထိၣ်ကံၣ်ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, ဒီးသရၣ်ဒိၣ်ကဆိၣ်ဂ့ၤပျၢ်န့ၣ်လီၤ. ဃ့ယွၤတၢ်ဆိၣ်ဂ့ၤ, ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တၢ်ဘျုးဒီးတၢ်ဆိၣ်ဂ့ၤခဲလၢာ် ကစၢ်ပၢ်ယွၤအိၣ်လၢမူခိၣ်, လၢတၢ်ခဲလၢာ်အပူၤ ပစံးဘျုးစံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးန့ၣ်လီၤ. ပကွၢ်ကဒါက့ၤ ပမုၢ်နံၤမုၢ်သီ ပဆၢကတီၢ်ပနၣ်ရံၣ်လၢပလဲၤခီဖျိအီၤ ဒ်ပမိၢ်ခရံာ်အိၣ်ဒီးတၢ်ရဲၣ်တၢ်ကျဲၤလၢအမ့ၢ်ဝဲအသီ 40 တၢ်ဘူၣ်ထီၣ်ဘါထီၣ်နၤအသိး, ဒီးပဃ့တ့ၢ်နၤ နမၤတီနကလုၢ်နအိၣ်ဒီးပှၤ, လၢပတၢ်ဘူၣ်ထီၣ်ဘါထီၣ်နၤတဟါဘၣ်တဟါ, တၢ်ခဲလၢာ်ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, ပှၤတတီတလိၤအတၢ်ကူၣ်ထီၣ်ဖးလီၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးလီၤလီၤဆီဆီဒၣ်တၢ်တဟါအံၤ, လီၤဆီဒၣ်တၢ်ပဝဲလၢအမ့ၢ်ဖဲတၢ်ခါညါအဖိအလံၤသ့ၣ်တဖၣ်, ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘၣ်ဟံးတၢ်ရဲၣ်တၢ်ကျဲၤ, ဒီးပစံးဘျုးက့ၤနၤလီၤ. နအိၣ်ဒီးပှၤ လၢတၢ်ဘူၣ်ထီၣ်ဘါထီၣ်နၤဒီကတီၢ်ညါ, လဲၤဝဲအသးဂ့ၤဂ့ၤဘၣ်ဘၣ်, ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, ဒီးတနံၤအံၤတၢ်လဲၤခီဖျိစ့ၢ်ကီး ပသ့ၣ်ညါလၢနဆိၣ်ဂ့ၤပှၤ, ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအဃိန့ၣ်, လၢကတီၢ်ဒီးနၣ်ရံၣ်ခဲအံၤ ပတစံးက့ၤနၤလၢတၢ်ဘျုးဘၣ်ဒီးပအိၣ်ပှဲၤတသ့ဘၣ်. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဝံၤဒီးပအိၣ်ဒီးတၢ်မုၢ်လၢ်ကဒီးတၢ်ဆူနၤ, လၢပကမူဒီးလဲၤတၢ်ဆူညါအဂီၢ်လီၤ. ပမ့မ့ၢ်ဖိလၢအအိၣ်မူဂံၢ်စၢ်ဘါစၢ်တလၢတပှဲၤသနာ်က့န့ၣ်, နတကွၢ်လၢပတၢ်ဂံၢ်စၢ်ဘါစၢ်ပတၢ်တလၢတပှဲၤဘၣ်. မ့မ့ၢ်တခီန့ၣ် ပှၤလၢတၢ်အဲၣ်ထူယိာ် နမိၢ်ပှၤလၢတၢ်ဘျုးတၢ်ဖှိၣ်, ဒီးပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအဃိပၢ်ဧၢ, ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဒီးလီၤလီၤဆီဆီဒၣ်တၢ်လၢကတီၢ်ဒီးနၣ်ရံၣ်ခဲအံၤန့ၣ်, ယနီၢ်ကစၢ်ဒၣ်ယဲယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်, လၢယကဘၣ်ဆှၢထီၣ်တၢ်ထုကဖၣ်ဆူကစၢ်အခီၣ်ထံးမဲာ်ညါန့ၣ်လီၤ. တၢ်ဆိကစၢ်ကပျၢ်ကွံာ်ယနီၢ်ကစၢ်ဒၣ်ယဲ ယတၢ်ဂံၢ်စၢ်ဘါစၢ် ယတၢ်တလၢတပှဲၤ, တၢ်လၢယမၤကမၣ်ဘၣ်နၤခဲလၢာ် ပဝဲယွၤအပှၤဂီၢ်မုၢ်ပှၤစီဆှံ, လၢဖဲပာ်ဖှိၣ်ထီၣ်ပသးလၢကတီၢ်နၣ်ရံၣ်ခဲအံၤ ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ, ဒီးဒိကနၣ်ဘၣ်ပတၢ်ဃ့ထီၣ်ကိးထီၣ်တၢ်လၢနၤလၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပၢ်စီဆှံယွၤ, ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤလီၤ. လၢပတၢ်ဘူၣ်ထီၣ်ဘါထီၣ်နၤအကတီၢ်အံၤ ပနာ်ဘၣ်ကစၢ်အကလုၢ်ကထါ, လၢပဒ်ပအိၣ်ဒီးပတၢ်အၢၣ်လီၤဒီးနၤအသိးန့ၣ် ပကဘၣ်မ့ၢ်ပှၤလၢအမၤတီပတၢ်အၢၣ်လီၤအသိးန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါလၢအစူၢ်က့ၤနာ်က့ၤနၤ, တဘျီပမ့ၢ်ပှၤလၢအၢၣ်လီၤတၢ်ဒီးနၤလီၤ. ပကမ့ၢ်ပှၤလၢအတီဒီးနၤ, လၢကစၢ်တၢ်ဖံးတၢ်မၤအပူၤ, ပကကျဲးစၢးမူမၤအဂ့ၤကတၢၢ်, ဒီးပကတီဒီးပတၢ်အၢၣ်လီၤတုၤလၢတၢ်လၢတၢ်ပှဲၤကသ့ဝဲအဂီၢ်န့ၣ်, ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒီးတဟါအံၤတၢ် ကစၢ်အကလုၢ်ကထါလၢပနၢ်ဟူဘၣ်အီၤအံၤန့ၣ်, ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပကမူဒီးလဲၤတၢ်ဆူညါ, ဒီးပကသ့စိာ်မူစိာ်ဂဲၤအီၤ, လၢပသးသမူတၢ်လဲၤဆူညါအပူၤကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်ညါလၢ ဖဲပဝဲသ့ၣ်တဖၣ် ပအီၣ်ဘၣ်အီဘၣ်အိၣ်ဘၣ်ဆိးဘၣ် လၢပလီၢ်ပကျဲပဟံၣ်ပဃီပလီၢ်အိၣ်လီၢ်ဆိးဒ်သိးအံၤအခါန့ၣ်, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပဒီပုၢ်ဒီဝဲၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ထံကီၢ်တၢ်ဟူးတၢ်ဂဲၤတၢ်ဆီၣ်သနံး, တၢ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီး ပသ့ၣ်နီၣ်ထီၣ်ဘၣ်စ့ၢ်ကီးအဝဲသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်အံၤန့ၣ် သုတမ့ၢ်ပှၤသ့ၣ်တဖၣ်လၢဃၣ်ကွံာ်အသးလၢတၢ်အဲၣ်နၤပျံၤနၤတဂ့ၤ, မ့မ့ၢ်တခီကသ့ၣ်ညါ, ဒီးပလၢၢ်ဘၣ်အါထီၣ်ကစၢ်အဘျုးအတၢ်ဆိၣ်ဂ့ၤ, ဒီးမူစံးဘျုးမၤလၤကပီၤကစၢ်, လၢတၢ်အိၣ်မူတၢ်လဲၤခီဖျိဆူညါအပူၤကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီး မုၣ်ကမဲဖိဃဲပှၤအီၣ်တကူအီၣ်တလၢ သ့ၣ်တဖၣ်လီၤ. မ့ၢ်ဒၣ်ကစၢ်စုတၢ်ဘၣ်တ့လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်, ကစၢ်ကလုၢ်အီၣ်လုၢ်အီအဝဲသ့ၣ်တဖၣ်, ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးအဝဲသ့ၣ်တဖၣ်, လၢတၢ်အိၣ်မူတၢ်လဲၤခီဖျိဆူညါအပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်လၢပဆီထံသီ ပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤအံၤလီၤ. ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢပကဘူၣ်ထီၣ်ဘါထီၣ်မၤလၤကပီၤဘၣ်နၤဒ်သိးအံၤ, ဒီးနအဲၣ်ပှၤနဆိၣ်ဂ့ၤပှၤ တဟါဘၣ်တဟါ, ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ် ပူၤဖျဲးဒီးတၢ်ကီတၢ်ခဲ, ဒီးတဟါဘၣ်တဟါကစၢ်အကလုၢ်ကထါလၢအသီၣ်ထီၣ်တ့ၢ်လံသ့ၣ်တဖၣ်အံၤန့ၣ် သုတကဲထီၣ်တၢ်ကလီကလီလၢပဂီၢ်တဂ့ၤ. မ့မ့ၢ်တခီကကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤ လၢပကမူဒီးလဲၤတၢ်ဆူညါတုၤလၢတၢ်လၢတၢ်ပှဲၤကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်လၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, ဒီးပထံၣ်ဘၣ်ပမိၢ်ပၢ်ဖံဖုလၢအိၣ်လၢမုၢ်တြီၢ်ပှၤတီၤအကတီၢ်သ့ၣ်တဖၣ်, လဲၤတတုၤက့ၤတတုၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် လၢတၢ်သးအနံၣ်အလါကတီၢ်အံၤ တၢ်ကွၢ်ဆၢၣ်မဲာ်တနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ဒ်သးနံၣ်အလါအသိးန့ၣ် ကစၢ်ခ့ၣ်စ့ၢ်ကီးအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢဖိသိၣ်လံၤကျါကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့, လၢနီၢ်ခိတဘျီဃီလၢသူၣ်လၢသးစ့ၢ်ကီးန့ၣ် ကဲထီၣ်စ့ၢ်ကီးထိၣ်မှံဆီမိၢ်ပှၢ် လၢပဝဲဖိလံၤသ့ၣ်တဖၣ်အဂီၢ်အဃိန့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးအဝဲသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢဟံၣ်လၢဃီ လၢတၢ်ဆါဟံၣ်ဆါဒၢး လၢတၢ်လီၢ်အါပူၤအါတီၤန့ၣ်အိၣ်ဝဲဒၣ်န့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲဒၣ်အါမး, တုၤဒၣ်လဲာ်လၢပတဲအဂ့ၢ်တသ့တဘၣ်ဘၣ်, ပှၤလၢအထံၣ်သ့ၣ်ညါဒီး ပှၤလၢအအံးကွၢ်လီၤပှၤန့ၣ်မ့ၢ်ဒၣ်ကစၢ်သးဘိလီၤ. နမ့ၢ်ကစၢ်လၢအသ့တၢ်လၢာ် ဒီးထံၣ်တၢ်ကိးမံၤဒဲးန့ၣ်လီၤ. ကစၢ်ကမၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ, ကသံၣ်ကသီမ့ၢ်ဘၣ်တၢ်ကတဲာ်ကတီၤလၢပှၤကညီဘၣ်ဆၣ် နကမၤတၢ်လီၤလး, ဒီးပှၤဆူးပှၤဆါသ့ၣ်တဖၣ်အံၤကဘူၣ်က့ၤဘျါက့ၤဝဲ, ဒီးတဘျီဃီကမ့ၢ်ကစၢ်စုတၢ်ဘၣ်တ့ လၢမူဒီးစံးဘျုးမၤလၤကပီၤက့ၤနၤ, လၢတၢ်အိၣ်မူတၢ်လဲၤခီဖျိဆူညါအပူၤကသ့န့ၣ် ပလိၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤ, ပမိၢ်ခရံာ်တၢ်အိၣ်ဖှိၣ်လၢ ပဆီထံသီစ့ၢ်ကီးန့ၣ် အိၣ်ဒီးဝဲၤကျိၤသ့ၣ်တဖၣ် လၢတၢ်ဖံးသကိးမၤသကိးန့ၣ်လီၤ. လၢပိာ်မုၣ်ကရၢမ့ၢ်ဂ့ၤ, လၢသးစၢ်မ့ၢ်ဂ့ၤ, လၢမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, မိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤဝဲၤကျိၤတကျိၤဘၣ်တကျိၤ, လၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်, ကစၢ်ကဆိၣ်ဂ့ၤအံးက့ၤကွၢ်က့ၤ, ဒီးတဂၤလၢလီၢ်ကျဲသနၢၣ်ဒၣ်ဝဲလၢတၢ်ဖံးသကိးမၤသကိးအပူၤ, မၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်လဲၤလၢညါလိာ်သးလၢ ခရံာ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်ကသ့န့ၣ် ပလိၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. လီၤလီၤဆီဆီဒၣ်တၢ်အိၣ်ဒီးခိၣ်နၢ်လၢဘၣ်တီခိၣ်ရိၣ်မဲသ့ၣ်တဖၣ်စ့ၢ်ကီး, တဘျီတဘျီလၢတၢ်ဖံးသကိးမၤသကိးအပူၤ သူၣ်ကလီၤဘှံးသးကလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးကစၢ်ခ့ၣ်ဆူၣ်ထီၣ်စ့ၢ်ကီးအဝဲသ့ၣ်တဖၣ် အဂံၢ်အဘါ ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢနၤ, ဒီးကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢခီဖျိအသးဆူကစၢ်သးဘိအအိၣ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. လီၤလီၤဆီဆီဒၣ်တၢ်လီၤ. ပသရၣ်ဒိၣ်ဒီးအဟံၣ်ဖိဃီဖိဒူၣ်ဖိထၢဖိ ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒ်မ့ၢ်တ့ၢ်လံပှၤလၢအၢၣ်လီၤတ့ၢ်တၢ်ဒီးနၤ, မၤတ့ၢ်လံဝဲအဂ့ၤဒီးအဂ့ၤကတၢၢ်အသိးန့ၣ် ကမၤတုၤလၢဖီတၢၣ် တုၤလၢတၢ်လၢတၢ်ပှဲၤ, ဒီးကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့, ဒီးဟံၣ်ဖိဃီဖိဒူၣ်ဖိထၢဖိကိးဒ်နီၢ်ဂၤဒဲး, လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤန့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပအိၣ်ဒီးပတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်စ့ၢ်ကီး, တနီၤလၢမှံတုၤပှၤတီၤအကတီၢ်, တနီၤအိၣ်ဒီးဟံၣ်ဒီးဃီ, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ, လၢတၢ်ဖံးသကိးမၤသကိးအပူၤ ကစၢ်ခ့ၣ်အဝဲသ့ၣ်တဖၣ်တၢ်ကူၣ်သ့တၢ်သ့ၣ်ညါလၢခီဖျိအသးဆူနအိၣ်, ဒီးကမၤသကိးတၢ်လၢဘီမုၢ်တၢ်သးခုကစီၣ်အဂီၢ်ကပှဲၤဒီးတၢ်သူၣ်ခုသးခုကသ့န့ၣ် ပလိၣ်ဘၣ်စ့ၢ်ကီးကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးန့ၣ်တက့ၢ်. ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ် မ့ၢ်ပှၤသးစၢ်သ့ၣ်တဖၣ်လီၤ. ဆၢကတီၢ်မုၢ်ဆါတနံၤညါအံၤန့ၣ် ပထံၣ်ဘၣ်လၢတၢ်အိၣ်ဝဲဒၣ်အါမးလၢကမၤဟးဂူာ်ဟးဂီၤပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အတၢ်အိၣ်မူလီၤ. ဘၣ်ဆၣ်ဒီးကစၢ်ဧၢ, နအိၣ်လၢလီၢ်ထီၣ်ထီနထံၣ်နသ့ၣ်ညါခဲလၢာ်န့ၣ်လီၤ. ကစၢ်ကခိးတြီကွံာ်န့ၢ်အဝဲသ့ၣ်တဖၣ် တၢ်ကီတၢ်ခဲတၢ်အၢတၢ်သီ မုၣ်ကီၤလံၢ်တၢ်လ့တၢ်ပစီလၢကဒုးတုၤအီၤဆူတၢ်ဟးဂူာ်ဟးဂီၤန့ၣ် ကစၢ်ကခိးတြီကွံာ်န့ၢ်အဝဲသ့ၣ်တဖၣ်, ဒီးကမ့ၢ်သးစၢ်လုၢ်ဒိၣ်ပှ့ၤဒိၣ် လၢမူစံးဘျုးမၤလၤကပီၤနၤ, ဒီးအိၣ်မူဒ်တၢ်ဘၣ်ကစၢ်အသးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢခူဘုၣ်က့ၤအဘၢက့ၤစ့ၢ်ကီး ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အံၤကိးဒ်နီၢ်ဂၤဒဲးန့ၣ်တက့ၢ်. ဖိဒံဖိသၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်လီၤ. ဆၢကတီၢ်ခဲအံၤပထံၣ်ဘၣ်လၢပဖိပလံၤဖိဒံဖိသၣ်သ့ၣ်တဖၣ် ကစၢ်ဧၢ, အိၣ်ဒီးတၢ်သိၣ်လိနဲၣ်ယုၤ လၢအမ့ၢ်တၢ်ဒ့တၢ်အူသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, သရၣ်မုၣ်သရၣ်လၢဟ့ၣ်လီၤတ့ၢ်လံအသးသ့ၣ်တဖၣ်စ့ၢ်ကီး ကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့, ဒ်အဝဲသ့ၣ်တဖၣ်ကျဲးစၢးတ့ၢ်လံဝဲအဂ့ၤကတၢၢ်အသိးန့ၣ် ပဖိပလံၤလၢ ဟဲဒီးမၤလိတၢ်သ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ကအိၣ်ဒီးတၢ်နုာ်လိၤနၢ်လိၤတၢ်ဒိကနၣ် တၢ်သမါကလုာ်ကဒိၣ်ထီၣ်ဒ်တၢ်ဘၣ်နသးတၢ်ဘၣ်ပှၤကညီအသးအဂီၢ်ကသ့န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤက့ၤဖိပလံၤသ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပၢ်စီဆှံယွၤဧၢ, ဖိပလံၤလၢဘၣ်ဟးဃုဖံးအီၣ်မၤအီၣ် ခီဖျိထံကီၢ်တၢ်ဟူးတၢ်ဂဲၤဒီးဘၣ်ဟးသုးလီၢ်သုးကျဲသ့ၣ်တဖၣ်စ့ၢ်ကီး လၢတၢ်အိၣ်မူတၢ်လဲၤခီဖျိအပူၤ ကမ့ၢ်ပှၤသ့ၣ်တဖၣ်လၢသုးဘူးသးဆူကစၢ်ခီၣ်ထံးမဲာ်ညါ, ဒီးကစၢ်ကအံးလီၤကွၢ်လီၤပၢဆှၢစ့ၢ်ကီးအဝဲသ့ၣ်တဖၣ် လၢပှၤထံပှၤကီၢ် ကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့, ကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဲၣ်နၤပျံၤနၤ သန့ၤသးလၢနၤ မူဒီးပာ်ဒိၣ်မၤလၤကပီၤနၤလၢတၢ်အိၣ်မူတၢ်ဖံးတၢ်မၤတၢ်လဲၤတၢ်က့ၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤန့ၣ်လီၤ. ဖဲပဝဲသ့ၣ်တဖၣ်ပအိၣ်ဘၣ်ဆိးဘၣ်ဒ်သိးအံၤ မုာ်မုာ်ခုၣ်ခုၣ်န့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်မိၣ်တၢ်မး တၢ်သူၣ်အုးသးအုးသ့ၣ်တဖၣ်စ့ၢ်ကီးလီၤ. ပကမၤစၢၤလိာ်ပသး ပမၤစၢၤတသ့ဘၣ်. ပှၤလၢအမၤမုာ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မး တၢ်လီၤမုၢ်လီၤမၢ်သ့ၣ်တဖၣ် အသးသ့န့ၣ်မ့ၢ်ဒၣ်ကစၢ်သးဘိလီၤ. ကစၢ်ကဲထီၣ်စ့ၢ်ကီးတံၤသကိးနီၢ်နီၢ် တၢ်မၤစၢၤလီၤဆီဒၣ်တၢ်လၢအဝဲသ့ၣ်တဖၣ်အဂီၢ်, ကစၢ်ကဒုးဆူၣ်ထီၣ်စ့ၢ်ကီးအဝဲသ့ၣ်တဖၣ်အဂံၢ်အဘါကသ့ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢပကၠိကရၢၢ်ပူၤ ပအိၣ်ဒီးဖိပလံၤ ပှၤမၤလိတၢ်ဖိ သူၣ်စၢ်သးဘီၣ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် လၢတၢ်ဟဲအိၣ်ကဒု လၢတၢ်မၤလိမၤဒိးအပူၤ, လၢတၢ်ဟဲအိၣ်ဟဲဆိးအပူၤစ့ၢ်ကီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤပျံၤနၤ ပာ်ဒိၣ်မၤလၤကပီၤနၤမူ ဒီးလဲၤတၢ်ဒ်တၢ်ဘၣ်ကစၢ်အသး ပသရၣ်မုၣ်လၢဘၣ်ဟံးစုနဲၣ်ကျဲအဝဲသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်ကဆိၣ်ဂ့ၤအံးက့ၤကွၢ်က့ၤ ဖိပလံၤသ့ၣ်တဖၣ်အံၤန့ၣ်တက့ၢ်. ပမိၢ်ဆီတံၢ်သီအိၣ်ဒီးပှၤလၢအဖီအီၣ်တ့ၤအီၣ်တၢ်သ့ၣ်တဖၣ်စ့ၢ်ကီး ပလိၣ်စ့ၢ်ကီးကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်လီၤ. ကစၢ်ဟ့ၣ်တ့ၢ်လံအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူမၤတ့ၢ်လံဝဲအဂ့ၤကတၢၢ်အသိးန့ၣ် တၢ်မူတၢ်လဲၤခီဖျိဆူညါ လၢတၢ်မၤသကိးအပူၤ ကစၢ်ကဆိၣ်ဂ့ၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ကစၢ်ကဒုးကူၣ်သ့ဖးဘၣ်စ့ၢ်ကီးအီၤ ဒ်ကဲတ့ၢ်လံဒိထီၣ်ထီလၢပဝဲသ့ၣ်တဖၣ်အဂီၢ်အသိးန့ၣ် ကစၢ်ဧၢ, နကဆိၣ်ဂ့ၤက့ၤစ့ၢ်ကီးပှၤလၢအတီခိၣ်ရိၣ်မဲသ့ၣ်တဖၣ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပဖိပလံၤ လၢအမ့ၢ်ပှၤမၤသကိးတၢ် လၢပတၢ်အိၣ်ဖှိၣ်အပူၤ, လၢအမ့ၢ်ပှၤဘၣ်ကွၢ်ထွဲစဲးဖီကဟၣ်မ့ၢ်ဂ့ၤ, ပှၤလၢအဘၣ်ဒိတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ဒ်ကျဲးစၢးတ့ၢ်လံဝဲမၤတ့ၢ်လံဝဲအဂ့ၤဒီးအဂ့ၤကတၢၢ်အသိးန့ၣ်, တၢ်မူတၢ်လဲၤခီဖျိဆူညါ လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ် ကမ့ၢ်ပှၤလၢဟ့ၣ်လီၤသး မၤတၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူမၤလၤကပီၤဘၣ်ဒံးကစၢ်ကသ့န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤက့ၤပဖိမုၣ်သ့ၣ်တဖၣ်အံၤန့ၣ်တက့ၢ်. ပၢ်စီဆှံယွၤဧၢ, ပဃ့တၢ်လၢနၤလီၤ. ပအိၣ်နအိၣ်လၢလီၢ်ထီၣ်ထီ နထံၣ်နသ့ၣ်ညါပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. ဒ်တဟါဘၣ်တဟါနအိၣ်ဒီးပတၢ်ဘူၣ်ထီၣ်ဘါထီၣ် လဲၤဝဲအသးဂ့ၤဂ့ၤဘၣ်ဘၣ်အသိး, မုၢ်နံၤမုၢ်သီလၢပကဘၣ်လဲၤခီဖျိအီၤဆူညါ, တၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤခဲလၢာ် ကမ့ၢ်တၢ်ကစီၣ်လၢပကဟဲခီဖျိအသး ကမ့ၢ်တၢ်လၢဟဲခီဖျိအသးဆူနအိၣ်, ကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ လၢပကမူဒီးလဲၤတၢ်ဆူညါ လၢပသးသမူတၢ်လဲၤဆူညါအပူၤကသ့န့ၣ် ပလိၣ်စ့ၢ်ကီးကစၢ်စီဆှံကစိာ်ခီဖျိပဝဲသ့ၣ်တဖၣ်န့ၣ်တက့ၢ်. ပဃ့တၢ်လၢနၤလီၤ. ပတမ့ၢ်ပှၤဂ့ၤဒီးအတီအလိၤဘၣ်. ပမ့ၢ်ဒၣ်ဖိဂံၢ်စၢ်ဘါစၢ် မူတလၢတပှဲၤမၤကမၣ်ဘၣ်နၤလၢတၢ်အမံၤအဖီခိၣ်န့ၣ်လီၤ. ပဃ့လၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤခဲလၢာ်, ဒီးပတၢ်ဆၢကတီၢ်ဒီးပနၣ်ရံၣ်လၢအိၣ်လီၤတဲာ် ပဒိးအးလီၤက့ၤပသးလၢကစၢ်အစုပူၤန့ၣ်လီၤ. ပၢပၢဆိၣ်ဂ့ၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်ကစၢ်မံၤပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢပကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်ယွၤအိၣ်လၢလ့တၢ်တၢ်ဘူၣ်တၢ်ဘါ, ကိးဒ်နီၢ်ဂၤဒဲး လီၤဆီဒၣ်တၢ် ဖံးတၢ်ခါညါအဖိအလံၤ, ကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲ ဒီးဆှၢပှၤလၢကစၢ်အကလုၢ်ကထါ တၢ်ထုကဖၣ် တၢ်သူၣ်ဝံၣ်သးဆၢ, ကိးဒ်နီၢ်ဂၤဒဲး ဒူၣ်ဖိထၢဖိလၢအိၣ်လၢထံလီၢ်ကီၢ်ပူၤထံအါကီၢ်ဂၤ ကိးဒ်နီၢ်ဂၤဒဲးအလိၤစ့ၢ်ကီး, ဒီးလီၤဘၣ်စ့ၢ်ကီးလၢကစၢ်ဖိမုၣ်ဖိခွါလၢဟဲ, ဒီးပာ်ဖှိၣ်သး ဒီးသုးဘူးသးလၢကစၢ်ခီၣ်ထံးမဲာ်ညါ, ဒီးဃုာ်ဒီးကစၢ်ဖိမုၣ်ဖိခွါလၢအိၣ်လၢ Zoom meeting ပူၤ Facebook Live Stream, YouTube ကိးဒ်နီၢ်ဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မး, ဒီးကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤ, ဒူၣ်ဖိထၢဖိလၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲးအလိၤ, ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤကိးဒ်နီၢ်ဂၤဒဲးအလိၤ, တနံၤညါအံၤပဝဲလၢအိၣ်လၢကစၢ်မဲာ်ညါသ့ၣ်တဖၣ်အံၤ တၢ်မူလၢအပၢၤဒုးထံကလံၤဒ်မ့ၢ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဒဲး တုၤတတီၤန့ၣ်တက့ၢ်.